တၢ်စံးဝဲဒၣ်တဘျီ, ပှၤဒီမိၢ်ဝၤအိၣ်ဝဲဒၣ်ခံဂၤ, ခီဖျိလၢပှၤဒီမိၢ်ဝၤခံဂၤအံၤဖျီသးသီသီအဃိန့ၣ်နီၤ, အဝဲသ့ၣ်အတၢ်ဖိတၢ်လံၤတအိၣ်ယံၤဘၣ်, ဒီးဟံၣ်ဃီဒီးလီၢ်လံၤဖီဃးန့ၣ်လီၤ. ဒီးအဝဲသ့ၣ်ခံဂၤလဲၤပာ်ဖှိၣ်ထီၣ်သးန့ၣ် အကျိၣ်စ့အိၣ်ဝဲဒၣ်ဖဲသၢပီၢ်န့ၣ်လီၤနီၤ. ဒီးဆၢကတီၢ်ဖဲန့ၣ်အခါ, စ့သၢပီၢ်န့ၣ်ကဲဝဲဒၣ်တၢ်တမံၤလၢ အလုၢ်ဒိၣ်ပှ့ၤဒိၣ်ဒိၣ်မးန့ၣ်လီၤနီၤ. ဒီးနမ့ၢ်ထိၣ်သတြီၤဝဲဒၣ်လၢမုၢ်မဆါတနံၤညါအံၤန့ၣ်, စ့သၢပီၢ်န့ၣ်နပှ့ၤဝဲဒၣ်န့ၢ်ဝဲဒၣ်ကျီၢ်ဒီဒုညါန့ၣ်လီၤနီၤ. အဃိန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤ ပာ်ဖှိၣ်ထီၣ်သးဒီး တဲအိၣ်သကိးလိာ်သးန့ၣ်လီၤ. ဒီးတဲဝဲဒၣ်လၢ အဝဲသ့ၣ်ခံဂၤကသူၣ်ထီၣ်ဝဲဒၣ်တၢ်အိၣ်မူဒ်လဲၣ်, ဒီးကဖံးအီၣ်မၤအီၣ်ဒ်လဲၣ်န့ၣ်လီၤနီၤ. ဒီးဖဲန့ၣ်အမါန့ၣ်ဆိကမိၣ်ထီၣ်တၢ်တစိၢ်ဖိဒီးတဲဝဲဒၣ်အဝၤလၢ ဝၤသးဘိဧၢ, နၤဒီးယၤခံဂၤအံၤ ပတၢ်တအိၣ်တၢ်တယၢၤဘၣ်, ဒီးပကျိၣ်ပစ့အီၤဒီးတအိၣ်အါဘၣ်န့ၣ်လီၤ. အဃိန့ၣ်ခဲအံၤ ပစ့အိၣ်ဝဲဒၣ်ဖဲသၢပီၢ်န့ၣ်လီၤနီၤ. ယဆိကမိၣ်ဒုး ပစ့သၢပီၢ်အံၤ ပမ့ၢ်လဲၤပှ့ၤဝဲဒၣ်ကျီၢ်တဒုဒီး ပမ့ၢ်ဟဲက့ၤမၤအီၣ်စ့မၤအီၣ်ဃုာ်ဒုး ယဆိကမိၣ်ဒုးပကအိၣ်မူဝဲဒၣ် ကန့ၢ်ဝဲဒၣ်ဖးယံာ်ညါန့ၣ်လီၤနီၤ. ဒီးဖဲန့ၣ်အဝၤသးဘိန့ၣ်တဲအီၤလၢ မ့ၢ်န့ၣ်လီၤမါဧၢ, ပစ့သၢပီၢ်အံၤ ပမ့ၢ်လဲၤပှ့ၤဝဲဒၣ်တၢ်ဖိတၢ်လံၤလၢအဂုၤအဂၤဒုး ဘၣ်သ့ၣ်သ့ၣ်အဘျုးအဖှိၣ်တအိၣ်ဘၣ်. ဒီးဒ်နတဲအသိးန့ၣ်လီၤ. ပမ့ၢ်လဲၤပှ့ၤဝဲဒၣ်ကျီၢ်တဒုဒီး ပမ့ၢ်ဟဲက့ၤဖံးအီၣ်မၤအီၣ်ဒၣ်ဒုး လီၤတံၢ်န့ၣ်လီၤ. ပကအီၣ်ဘၣ်အီဘၣ်ဒီးပကအိၣ်ဘၣ်မုာ်မုာ်ခုၣ်ခုၣ်န့ၣ်လီၤနီၤ. အဃိန့ၣ် အဝဲသ့ၣ်ဒီမိၢ်ဝၤခံဂၤ တဲအိၣ်သကိးဒၣ်ဝံၤ လၢခံတနံၤ အမါတဂၤအံၤတဲဝဲဒၣ်အဝၤလၢ ဝၤသးဘိဧၢ, နကၠီၤထီၣ်ဝဲဒၣ်စ့သၢပီၢ်အံၤဒီး လဲၤဃုပှ့ၤကျီၢ်ဖးတဒု ဒ်သိးပကဟဲက့ၤမၢအီၤန့ၣ်လီၤနီၤ. ဒီးဖဲန့ၣ်အဝၤန့ၣ် တဲဝဲဒၣ်သ့လီၤမါဧၢ. ဝံၤဘျီန့ၣ် အမါန့ၣ်ဘိၣ်လီၤန့ၢ်အတၢ်ဖိတၢ်စၢၤဒီး ဟ့ၣ်လီၤဝဲဒၣ် စ့သၢပီၢ်န့ၣ်ဒီးအဝၤဝံၤ အဝၤသးဘိန့ၣ် စးထီၣ်လဲၤတၢ်န့ၣ်လီၤနီၤ. ဒီးတဲဝဲဒၣ်အမါလၢ မါသးဘိဧၢ, တလိၣ်သူၣ်ကိၢ်သးဂီၤတၢ်လၢယဂီၢ်တဂ့ၤ. နအိၣ်လၢခံန့ၣ်အိၣ်မ့ၢ်မုာ်နီၢ်နီၢ်, ယကလဲၤဃုပှ့ၤကျီၢ်ဖးဒိၣ်တဒု, ဒီးပဟဲက့ၤမၢအီၤန့ၣ်လီၤနီၤ. ဖဲန့ၣ်ဝံၤ အဝၤသးဘိန့ၣ် ဟးထီၣ်ကွံာ်ဝဲဒၣ်လၢသဝီချၢန့ၣ်လီၤနီၤ. ဒီးမ့မ့ၢ်လၢအမါသးဘိဒုးကွၢ်ထွဲဝဲဒၣ်အဝၤအခံန့ၣ်လီၤ. ဒီးပျဲတုၤအဝၤန့ၣ်လဲၤတၢ်အခါန့ၣ် လဲၤဝဲဒၣ်တိၢ်ဝဲဒၣ်လၢသဝီတတၢတဖျၢၣ်ဒီး လဲၤတဲအိၣ်သကိးတၢ်ဒီးပှၤသဝီဖိဖဲန့ၣ်လီၤ. ဒီးလဲၤစံးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ တမုၢ်သကိးသ့ၣ်ဧၢ, မ့ၢ်လၢနသုသဝီအပူၤန့ၣ် ပှၤဆါဝဲဒၣ်ကျီၢ်ပနၢ် အိၣ်ဝဲဒၣ်တဂၤဂၤယဲဧါနီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ်တဲအီၤလၢ အီ, မ့ၢ်ဘၣ်ဃးလၢပှၤဆါဝဲဒၣ်ကျီၢ်ပနၢ်ဒုးအိၣ်ဒီဒူၣ်ဒီထၢန့ၣ်လီၤ. နဘၣ်သးဝဲဒၣ်ကျီၢ်ပနၢ်ပှဲၤဒုလဲၣ်. ဟဲဟဲပိာ်ယခံ, ယကလဲၤဒုးနဲၣ်ပျးနၤ. ဒီးဖဲန့ၣ်ပှၤတဂၤန့ၣ် ကိးထီၣ်ဝဲဒၣ်ပိာ်ခွါတဂၤအံၤဒီး လဲၤအီၤဝဲဒၣ်လၢစံာ်ပျီဖးလဲၢ်တဘ့ၣ်အပူၤဒီး ဒုးနဲၣ်ပျးအီၤန့ၣ်လီၤနီၤ. ဒီးဖဲန့ၣ်ကျီၢ်သ့ၣ်တဖၣ်န့ၣ်အိၣ်ဝဲဒၣ်ဒီဒူၣ်ဒီထၢဒီး ပနၢ်သ့ၣ်တဖၣ်န့ၣ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. သနာ်က့ လီၤဂာ်ဝဲဒၣ်လၢပိာ်ခွါတဂၤအံၤကွၢ်ဝဲဒၣ်ကျီၢ်သ့ၣ်တဖၣ်န့ၣ်ဒီး တစဲးဝဲဒၣ်အါဘၣ်နၤဧၢနီၤ. ဘၣ်မနုၤဃိလဲၣ်န့ၣ် ကျီၢ်သ့ၣ်တဖၣ်အံၤအမိၢ်ပှၢ်အီၤဒီးဆံး တဘီၣ်တသိယ့ၢ်ဘၣ်, ဒီးဆိကမိၣ်ဝဲဒၣ်လၢ မ့ၢ်က့ၤမၢအီၣ်ဝဲဒၣ်ဒ်တပ့ၢ်ဘၣ်တပ့ၢ်ဘၣ်တၢ်မၤတခိၣ်အံၤနီၤ. အဃိန့ၣ် အဝဲတဲဝဲဒၣ်ပှၤသဝီဖိတဂၤန့ၣ်လၢ သကိးဧၢ, တၢ်ဘျုးတဆံးဘၣ်နီၤ. သနာ်က့ လၢယဂီၢ်ဒီးကျီၢ်သ့ၣ်တဖၣ်အံၤ တလၢတပှဲၤဒံးဘၣ်. အဃိန့ၣ်တဘၣ်နီတမံၤဘၣ်. မ့ၢ်လၢတၢ်မဲာ်ညါသဝီအိၣ်ဒံးတဖျၢၣ်ဖျၢၣ်ဒံးဧါနီၤ အဝဲစံးဝဲဒၣ်. ဒီးဖဲန့ၣ်ပှၤသဝီဖိတဂၤန့ၣ်တဲအီၤလၢ သဝီဒုးအိၣ်မး, အိၣ်တဘျုးဖျၢၣ်ညါ, နလဲၤအီၤနလဲၤစံးကွၢ်မးအိၣ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲန့ၣ်ပိာ်ခွါတဂၤန့ၣ် စံးဘျုးစံးဖှိၣ်ဝဲဒၣ်ပှၤသဝီဖိတဂၤန့ၣ်ဝံၤဒီး ဟးထီၣ်ဝဲဒၣ်လၢသဝီတဖျၢၣ်အံၤအပူၤန့ၣ်လီၤနီၤ. ဒီးလၢအခိၣ်နူာ်ပူၤန့ၣ် အဝဲထီဘိန့ၣ် အဝဲသ့ၣ်နီၣ်ထီၣ်ဘၣ်ဝဲဒၣ်အမါသးဘိန့ၣ်လီၤနီၤ. ဒီးတချုးလၢအဝဲဟးထီၣ်ဒံးဘၣ်အခါန့ၣ် အမါသးဘိန့ၣ်တဲအီၤလၢ နမ့ၢ်ပှ့ၤဝဲဒၣ်ကျီၢ်န့ၣ် နကဘၣ်ပှ့ၤဝဲဒၣ်ကျီၢ်လၢအဒိၣ်အထီဒီးလၢအဂ့ၤကတၢၢ်တဒုန့ၣ်လီၤနီၤ. ဒီးဖဲန့ၣ်အဝဲလဲၤထံၣ်ဝဲဒၣ်သဝီလၢသီတဖျၢၣ်ဒီး လဲၤဝဲနုာ်ကဒီးဝဲဒၣ်လၢသဝီပူၤန့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်ဒ်သိးအလီၢ်လီၢ်အသိးန့ၣ်လီၤနီၤ. စံးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ တမုၢ်သကိးသ့ၣ်ဧၢ, မ့ၢ်လၢနသုသဝီအပူၤန့ၣ် ပှၤဆါဝဲဒၣ်ကျီၢ်အိၣ်တဒုဒုယဲၢ်ဧါနီၤ. ခဲခဲအံၤန့ၣ် ယလိၣ်ဘၣ်ဝဲဒၣ်ကျီၢ်တဒုဒ်သိးယကက့ၤမၢအီၤန့ၣ်လီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ်တဲအီၤလၢ အီ ကျီၢ်န့ၣ် ကျီၢ်ဒုးအိၣ်ဒီဒူၣ်ယါနီၤ. လ့လ့ဟဲပိာ်ယခံ, ယကလဲၤဒုးနဲၣ်ပျးနၤ, ပှၤဆါကျီၢ်ဒီဒူၣ်ဒီထၢန့ၣ်လီၤ. ဒီးမ့ၢ်လၢပသဝီပူၤဒုးကျီၢ်သ့ၣ်တဖၣ်အံၤဒုးနလိၣ်တဲတဂ့ၤ, နမ့ၢ်မၢအီၤဒီးက့ၤကတၢၢ်န့ၣ်လီၤနီၤ. ဒီးဖဲန့ၣ်ပိာ်ခွါတဂၤန့ၣ် ပိာ်ထီၣ်ဝဲဒၣ်ပှၤသဝီဖိခံဒီး လဲၤဝီၤလီၤဝဲဒၣ်လၢစံာ်ဖးဒိၣ်တဘ့ၣ်ပူၤဒီးကျီသ့ၣ်တဖၣ်န့ၣ် အိၣ်ဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲန့ၣ်အဝဲကွၢ်ဝဲဒၣ်ကျီသ့ၣ်တဖၣ်န့ၣ် တဒုဝံၤတဒု တဒုဝံၤတဒုဒီး စံးဝဲဒၣ်န့ၣ်လီၤ. ကျီတဒုမ့ၢ်အပှ့ၤထဲလဲၣ်နီၤ. ဒီးဖဲန့ၣ်ပှၤသဝီဖိတဂၤန့ၣ်တဲအီၤလၢ အီ ကျီတဒုခီဖျိလၢအဒိၣ်အထီအဃိန့ၣ် ပဆါဝဲဒၣ် ယဲၢ်ပီၢ်ယဲၢ်ဆံန့ၣ်လီၤ. ဒီးဖဲန့ၣ်ခီဖျိလၢပိာ်ခွါတဂၤအစ့န့ၣ်အိၣ်ဝဲဒၣ်သၢပီၢ်ဧိၤအဃိန့ၣ်နီၤ, တုၤဒၣ်လဲာ်အကွၢ်ဝဲဒၣ်ကျီတဒုကဂ့ၤဒီး ကျီတဒုကဲဝဲဒၣ်ကျီတဒုလၢအစဲးဝဲသနာ်က့ အဝဲပှ့ၤဝဲဒၣ်တန့ၢ်ဘၣ်. ဒီးဆိကမိၣ်ဒၣ်လၢသးပူၤ, တၢ်မၤတခိၣ်ဒ်ကဘၣ်မၤယါလဲၣ်နီၤ. ယစ့အိၣ်ဝဲဒၣ်သၢပီၢ်လီၤ. ဒီးပှၤတဂၤဆါသ့ဒံးကျီတဒုယဲၢ်ပီၢ်ဒီးယဲၢ်ဆံညါ. ဒီးဖဲန့ၣ်အဝဲဃ့စိာ်ဝဲဒၣ်အပှ့ၤသနာ်က့ ပှၤသဝီဖိတဂၤတဲအီၤ ခွါဧၢ, ယကျီတဒုအဒိၣ်အထီလၢသဝီတဖျၢၣ်အံၤပူၤအဃိန့ၣ် ယကဆါန့ၢ်နၤအပှ့ၤထဲထဲန့ၣ်ဒုးတသ့ဘၣ်နီၤ, ဘၣ်ဃ့ဝံသးစူၤလီၤ. အဃိန့ၣ်အဝဲမၤဝဲဒၣ်တသ့နီတမံၤဘၣ်အဃိန့ၣ်, ဖဲန့ၣ်အဝဲတဲဝဲဒၣ်, မ့ၢ်ဟဲန့ၣ်န့ၣ်လၢတၢ်မဲာ်ညါ သဝီအိၣ်ဒံးတဖျၢၣ်ဖျၢၣ်ဒံးဧါ. ဒီးပှၤသဝီဖိတဂၤတဲအီၤ, အီ လၢတၢ်မဲာ်ညါန့ၣ် သဝီအိၣ်ဒံးတဖျၢၣ်ခံဖျၢၣ်ဒံး. ဒီးနလဲၤကွၢ်စၢ်မးသၢ, ဘၣ်သ့ၣ်သ့ၣ် ကျီလၢနစဲးဒီး ကျီလၢအဘၣ်နသးကအိၣ်န့ၣ်လီၤ. ဒီးတကးဒံးဘၣ် ဘၣ်သ့ၣ်သ့ၣ် အဝဲသ့ၣ်ဆါဝဲဒၣ်ပှ့ၤတဒိၣ်အါဘၣ်နီၤ. ဒီးဖဲန့ၣ်ပိာ်ခွါတဂၤစံးဘျုးစံးဖှိၣ်ဝဲဒၣ် ပှၤသဝီဖိတဂၤအံၤဝံၤ, အဝဲဟးထီၣ်ကွံာ်ဝဲဒၣ်လၢသဝီခံဖျၢၣ်တဖျၢၣ်အံၤအပူၤန့ၣ်လီၤနီၤ. ဒီးဖဲန့ၣ်ခီဖျိလၢအလီၤဘှံးလီၤတီၤအဃိန့ၣ်, အကစၢ်န့ၣ်ဆ့ၣ်နီၤဆိကမိၣ်တၢ်တစိၢ်ဖိန့ၣ်လီၤ. အ့, မ့ၢ်ယမ့ၢ်လဲၤလၢညါဒီး ကျီသ့ၣ်တဖၣ်အံၤမ့ၢ်အပှ့ၤကဒိၣ်ထီၣ်ဒိၣ်ထီၣ်ရုၢ်ရုၢ်ယၤတသ့ၣ်ညါဘၣ်နီၤ. ဘၣ်မနုၤဃိလဲၣ်န့ၣ်, လၢအတၢ်အိၣ်မူပူၤန့ၣ် အစ့န့ၣ်အိၣ်ဝဲဒၣ်သၢပီၢ်န့ၣ်လီၤ. ဒီးအဟၢဖၢလီၤဘဲသနာ်က့ ပှ့ၤအီၣ်ပှ့ၤဝဲဒၣ်တဘူၣ်ဘၣ်နီၤ. သးအုးဝဲဒၣ်လၢအဝဲလဲၤဝဲဒၣ်လၢညါဒီး ပှ့ၤဝဲဒၣ်ကျီတန့ၢ်ဘၣ်န့ၣ်လီၤနီၤ. ဖဲန့ၣ်ဝံၤ အဝဲစးထီၣ်လဲၤကဒီးဒၣ်န့ၣ်လီၤနီၤ. တစိၢ်ဖိ အဝဲထံၣ်ဝဲဒၣ်သဝီလၢသၢဖျၢၣ်တဖျၢၣ်ဒီး လဲၤဝဲနုာ်ကဒီးဝဲဒၣ်လၢသဝီပူၤန့ၣ်လီၤ. ဒီးဖဲန့ၣ်ထံၣ်ဝဲဒၣ်ပှၤကညီဒီဒူၣ်ဒီထၢဒီး အဝဲလဲၤတဲအိၣ်သကိးတၢ်ဒီးပှၤမၤစံာ်ဖိတဂၤန့ၣ်လီၤ. တဲဝဲဒၣ်လၢခွါဧၢ, မ့ၢ်လၢနသဝီပူၤ ပှၤဆါဝဲဒၣ်ကျီအိၣ်တဂၤဂၤယဲဧါ. ဘၣ်မနုၤဃိလဲၣ်န့ၣ်ခဲအံၤ ယလိၣ်ဘၣ်ဝဲဒၣ်ကျီတဒုဒီး ယဟးလူၤဃုပှ့ၤဝဲဒၣ်ကျီန့ၣ်လီၤနီၤ. ဒီးဖဲန့ၣ်ပှၤသဝီဖိတဂၤတဲအီၤလၢ အီခွါဧၢ, ယၤလီၤ ယကဲဝဲဒၣ်ပှၤတဂၤလၢအဆါကျီန့ၣ်လီၤ. နတဲဖဲဧါဒံး, နလိၣ်ဘၣ်ဝဲဒၣ်ကျီဒ်လဲၣ်တကလုာ်လဲၣ်, အပှ့ၤထဲလဲၣ်, ဒီးယကလဲၤစၢၤနၤန့ၣ်လီၤနီၤ. ဖဲန့ၣ်ပိာ်ခွါတဂၤတဲအီၤလၢ ယလိၣ်ဘၣ်ဝဲဒၣ်ကျီတဒုလၢအဒိၣ်အထီ, ဒီးယကမၢအီၤန့ၣ်လီၤ. သနာ်က့ခဲအံၤန့ၣ် ယစ့န့ၣ် အိၣ်ဝဲဒၣ်ဖဲသၢပီၢ်န့ၣ်လီၤနီၤ. မ့ၢ်လၢနကျီအကျါန့ၣ် ကျီလၢအပှ့ၤသၢပီၢ်အိၣ်တဒုဒုယဲဧါ. ဒီးဖဲန့ၣ် ပှၤသဝီဖိတဂၤတဲအီၤ, မ့ၢ်န့ၣ်မၤကဲအံၤ, နဟဲပိာ်ယခံဝံၤလီၤ. ယကလဲၤဒုးနဲၣ်ပၠးနၤ, ကျီလၢယဆါတဒုသၢပီၢ်န့ၣ်အိၣ်ဒီဒူၣ်. ဒီးဖဲန့ၣ်ပိာ်ခွါတဂၤပိာ်ထီၣ်ဝဲဒၣ်ပှၤသဝီဖိတဂၤအံၤခံဒီး လဲၤဝဲဒၣ်လၢအစံာ်ပျီပူၤန့ၣ်လီၤနီၤ. ပျဲတုၤလဲၤတုၤဝဲဒၣ်လၢစံာ်ပျီပူၤအခါန့ၣ်, ထံၣ်ပသ့ၣ်ဒံးဝဲဒၣ်ပှၤတဂၤအံၤအကျီသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤနီၤ. တဒုဒုန့ၣ်ဖးဒိၣ်ကဲအံၤ, ဒီးအဝဲဆိကမိၣ်ထီၣ်လၢသးပူၤ, တဘျီညါအံၤဒုး ဘၣ်ပှ့ၤလီၤနၤဝဲဒုး. ဒီးဖဲန့ၣ် ပှၤတဂၤအံၤလဲၤကိးလၢကျီတဒု ဆါဝဲဒၣ်သၢပီၢ်ဒီး ပိာ်ခွါတဂၤထံၣ်ဝဲဒၣ်ဒီး အ့ ဆိကမိၣ်ထီၣ်လၢသးပူၤ, ဒီးယဆိကမိၣ်သးလၢကဖးဒိၣ်ဖးထီဒီး တၢ်မၤတခိၣ်အံၤတပ့ၢ်ဘၣ်နၤ. ဒီးဖဲန့ၣ်အဝဲစံးဝဲဒၣ်, သကိး, မ့ၢ်န့ၣ်လၢနကျီဖးဒိၣ်ဖးထီသ့ၣ်တဖၣ်န့ၣ် နဆါတဒုဆံးအါလဲၣ်နီၤ. ဒီးဖဲန့ၣ်ပှၤသဝီဖိတဂၤန့ၣ်တဲအီၤ, သကိးဧၢ, လၢသဝီတဖျၢၣ်အံၤအပူၤန့ၣ် ပှၤဂုၤပှၤဂၤအကျီန့ၣ်တထဲသိးဒီးယၤနီတဂၤဘၣ်နီၤ. ယကျီန့ၣ်အဒိၣ်ကတၢၢ်န့ၣ်လီၤ. ဒီးယကျီဖးဒိၣ်တဒုအံၤ ယဆါဝဲဒၣ်အပှ့ၤန့ၣ် တဒုတမၢ, တဒုတမၢယဲၢ်ပီၢ်, တဒုဃိးပီၢ်ခွံပီၢ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးနတဲလၢနစ့အိၣ်သၢပီၢ်လီၤဒီး ယဆိကမိၣ်ဒီးနပှ့ၤဒီးနကဘၣ်ပှ့ၤဝဲဒၣ်ကျီလၢတဒူၣ်အံၤန့ၣ်လီၤ. ဒီးဖဲန့ၣ်အဝဲကွၢ်အီၤဝဲဒၣ် ကျီလၢအစဲးဝဲဒၣ်တဒူၣ်န့ၣ်ဒီး သးလီဝဲဒၣ်သနာ်က့ ခီဖျိလၢအကျိၣ်အစ့တလၢၤဘၣ်အဃိန့ၣ်နီၤ, အကစၢ်န့ၣ်မၤတဘၣ်နီတမံၤဘၣ်နီၤ. ဒီးအဝဲကွၢ်အီၤဝဲဒၣ်ကျီလၢတဒုသၢပီၢ်ဒီး ကျီတဒူၣ်အံၤဒီး ယက့ၤမၢအီၤဒီးတပ့ၢ်ဘၣ်နီၤ. အဃိးဃဲ အမိၢ်ပှၢ်တဆံးစဲးဖိ, အါ တၢ်မၤအံၤဒီးမၤတဘၣ်လၢၤဘၣ်နီၤ. အဝဲဝၤလီၤခိၣ်ဝၤလီၤခံဒီးတဲအီၤသကိးဧၢ, မ့ၢ်အန့ၣ်နမၤယဲအံၤဝံၤလီၤ. ယကလဲၤဃုပှ့ၤဒီးသဝီလၢအဂၤတဖျၢၣ်န့ၣ်လီၤ. မ့ၢ်လၢတၢ်မဲာ်ညါန့ၣ် သဝီလၢအဂၤန့ၣ်အိၣ်ဒံးဧါ. ဒီးဖဲန့ၣ် ပှၤသဝီဖိတဂၤတဲအီၤ, အီ သကိး, သဝီအိၣ်ဒံးတဖျၢၣ်ဒံးနၤဧၢ. နဘၣ်လဲၤဝဲဒၣ်ဖဲကဘၣ်တနၣ်ရံၣ်ဘျဲၣ်, ဒီးနလဲၤစံးဝဲဖဲန့ၣ်, အဝဲသ့ၣ်ဆါကျီအိၣ်, ဘၣ်သ့ၣ်သ့ၣ်လၢနဂီၢ်န့ၣ် ကျီလၢနစဲးန့ၣ်ကအိၣ်န့ၣ်လီၤနီၤ. မ့မ့ၢ်လၢယကျီဒီးယတဲနၤတနီၤလီၤ. ကျီၢ်ဖးဒိၣ်ဒွံၣ်ဒုး ယကဆါန့ၢ်နၤတဒုသၢပီၢ်ဒုး ယဆါနၤတသ့ဘၣ်နီၤ. သနာ်က့မ့မ့ၢ်လၢအဆံးဒွံၣ်ဒုး နမ့ၢ်ပှ့ၤတဒုသၢပီၢ်ဒုး ယဆှၢနၤပှ့ၤသ့ဒံး, ဒီးယဆါနၤတဒုသၢပီၢ်သ့လီၤ. ဒီးဖဲန့ၣ်ပိာ်ခွါတဂၤန့ၣ် စံးဘျုးစံးဖှိၣ်ဝဲဒၣ်ပှၤသဝီဖိတဂၤအံၤဝံၤ အဝဲဟးထီၣ်ကွံာ်ဝဲဒၣ်လၢသဝီသၢဖျၢၣ်တဖျၢၣ်အံၤဒီး စဲးလဲၤကဒီးဝဲဒၣ်ဒီးသဝီလၢအဂၤတဖျၢၣ်န့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ်နီၤ လီၤဘှံးလီၤတီၤဒီးတအီဘၣ်ထံတအီဘၣ်မ့ၤဘၣ်ဒီး အကစၢ်န့ၣ်တူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤနီၤ. ဒီးဘၣ်ထီၣ်ဘၣ်အကစၢ်တလူၢ်လူၢ်လီၤတလူၢ်လူၢ်, ဒီးလၢခံကတၢၢ် အဝဲလဲၤဝဲဒၣ်တုၤလၢသဝီတဖျၢၣ်န့ၣ်အပူၤဒီး သဝီတဖျၢၣ်အံၤအကပိာ်ကပၤန့ၣ်အိၣ်ဝဲဒၣ်ထဲစံာ်ပျီန့ၣ်လီၤနီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် မူၤဝဲဒၣ်အကျီၢ်န့ၣ်ဒီဒူၣ်ဒီထၢဒီး ဖဲန့ၣ်အနီၢ်ကစၢ်န့ၣ် ကမၢကမၣ်ဝဲဒၣ်ဒိၣ်မးန့ၣ်လီၤနီၤ. ဒီးဆိကမိၣ်ဝဲဒၣ်လၢအသးပူၤ ဘၣ်မနုၤဃိပှၤသဝီဖိသ့ၣ်တဖၣ်အံၤ အိၣ်ဝဲဒၣ်ဒီးကျီၢ်ဒီဒူၣ်ဒီထၢန့ၣ်လဲၣ်. ဒီးဖဲန့ၣ်အဝဲလဲၤဝဲနုာ်လီၤဝဲဒၣ်လၢသဝီပူၤဒီး လဲၤဆ့ၣ်နီၤတဲအိၣ်သကိးတၢ်ဒီးပှၤသဝီဖိတဂၤန့ၣ်လီၤနီၤ. ဒီးစံးဝဲဒၣ်ပှၤသဝီဖိတဂၤအံၤလၢ ဖါတံၢ်ဧၢ, မ့ၢ်လၢသဝီပူၤ နကျီၢ်သ့ၣ်တဖၣ်အိၣ်သ့ဒံးဒီဒူၣ်ဒီထၢဒီး ပှၤဆါဝဲဒၣ်အိၣ်ယဲၢ်ဧါနီၤ. ဒီးဖဲန့ၣ်ဖါတံၢ်တဂၤန့ၣ်တဲအီၤ ဖိဒိၣ်ခွါ, လၢသဝီတဖျၢၣ်အံၤပူၤန့ၣ် ပှၤမၤအီၣ်စံာ်ဖိမ့ၢ်ဂ့ၤ, ပှၤကွၢ်ကျီၢ်ဖိမ့ၢ်ဂ့ၤ, ပှၤဆါကျီၢ်ဖိမ့ၢ်ဂ့ၤ, ယၤန့ၣ်လီၤနီၤ, ယသ့ၣ်ညါအါကတၢၢ်န့ၣ်လီၤနီၤ. နတဲယၤဒ် နလိၣ်ဘၣ်ဝဲဒၣ်ကျီၢ်ဒ်လဲၣ်တကလုာ်လဲၣ်, ဒီးနကမၤတၢ်မနုၤလဲၣ်, နကမၢအီၣ်ဧါ, နတဲပျးယၤဒ်. ဒီးဖဲန့ၣ်ပိာ်ခွါတဂၤန့ၣ်တဲအီၤ ဖါတံၢ်ဧၢ, ယကတဲနၤတီတီန့ၣ်လီၤနီၤ. ယဟဲဒၣ်လၢတၢ်လီၢ်ဖးယံၤဒီး ယဟဲဃုပှ့ၤဝဲဒၣ်ကျီၢ်, ဒီးယၤဒီးယမါဒုး ပကျိၣ်ပစ့တအိၣ်ဘၣ်, ဒီးပလိၣ်ဘၣ်ဝဲဒၣ်ကျီၢ်တဒုန့ၣ်လီၤ. သနာ်က့ ပကျိၣ်ပစ့န့ၣ်အိၣ်ဝဲဒၣ်ဖဲသၢပီၢ်န့ၣ်လီၤနီၤ. ဘၣ်ဆၣ်ဒီး ပလိၣ်ဘၣ်ဝဲဒၣ်ကျီၢ်တဒုလၢ ပကမၢအီၣ်လၢပကထဲဒၣ် ပကသူၣ်အီၣ်ဘုသူၣ်အီၣ်ဟု, ဒီးပကမၤအီၣ်စံာ်န့ၣ်လီၤ. အဃိန့ၣ် ပလိၣ်ဘၣ်ဝဲဒၣ်ကျီၢ်ဖးဒိၣ်ဖးထီဒီး ကျီၢ်လၢအဂံၢ်ဆူၣ်န့ၣ်လီၤနီၤ. ဒီးဖဲန့ၣ်ဖါတံၢ်န့ၣ် ကွၢ်လီၤဝဲဒၣ်ပိာ်ခွါတဂၤအံၤမဲာ်ဒီး အဝဲကျဲးကျးခိၣ်ဒီးတဲဝဲဒၣ် အီ ယၤန့ၣ်အီၤ နတၢ်အံၤလီၤသးကညီၤညါ, ဒီးလၢယသဝီပူၤ အါဒၣ်တက့ၢ်ပှၤဆါကျီၢ်န့ၣ် မ့မ့ၢ်ကျီၢ်လၢအဂ့ၤဒီး မိၢ်ပှၢ်လၢအဒိၣ်အထီဒီးလၢအဂံၢ်ဆူၣ်ဒုး တဒုတဒုန့ၣ် အါတက့ၢ်ပှၤဆါဝဲဒၣ်လၢအမၢ လၢယဲၢ်ပီၢ်ဆူအဖၢခိၣ်န့ၣ်လီၤနီၤ. သနာ်က့တဘၣ်နီတမံၤဘၣ်. နစ့မ့ၢ်အိၣ်သၢပီၢ်ဒီး ယဆိကမိၣ်ဒီး ယကဃုန့ၢ်နၤနီၤ, ဖဲယဖိဒိၣ်ခွါအိၣ်တဂၤ, ဒီးယကလဲၤတဲအိၣ်သကိးတၢ်ဒီးအီၤန့ၣ်လီၤ. အီၤန့ၣ်လၢသဝီပူၤန့ၣ် အကျီၢ်အဒိၣ်ထီကတၢၢ်လီၤနီၤ. ကဲဝဲဒၣ်ပှၤတဂၤလၢဘုၣ်ကျီၢ်သ့, ဒီးအကျီၢ်သ့ၣ်တဖၣ်န့ၣ်ဒုး ကဲဝဲဒၣ်ကျီၢ်သ့ၣ်တဖၣ်လၢ နမၤအီၣ်စံာ်ဒီးနထဲဝဲဒၣ်ဒီးအဂ့ၤကတၢၢ်န့ၣ်လီၤနီၤ. ဖဲန့ၣ်ဝံၤဖါတံၢ်တဂၤကိးထီၣ်ဝဲဒၣ်ပိာ်ခွါတဂၤအံၤဒီး လဲၤထံၣ်လိာ်သးဒီးဖိဒိၣ်ခွါန့ၣ်လီၤ. ဒီးလဲၤတဲဝဲဒၣ်ဖိဒိၣ်ခွါလၢ ဖိဒိၣ်ခွါ, နဟဲကၠီၤနကျီၢ်သ့ၣ်တဖၣ်န့ၣ်ဒံး, န့ၣ်ယကမၢဝဲဒၣ် ပဒီပုၢ်ဝဲၢ်ခွါတဂၤအံၤကွၢ်ဝဲဒၣ်ဒံး, မ့ၢ်အစဲးဝဲဒၣ်ကအိၣ်တဒုဒုယဲၢ်ဧါနီၤ. ဒီးဖိဒိၣ်ခွါန့ၣ် လဲၤမူၤဝဲဒၣ်ကျီၢ်ဖါသ့ၣ်တဖၣ်န့ၣ်ဒီး ဟဲကၠီၤဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲန့ၣ် ပိာ်ခွါတဂၤကွၢ်လီၤဝဲဒၣ်ဒီး ဘၣ်န့ၢ်အသးဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ကျီၢ်သ့ၣ်တဖၣ်တဒုဒိၣ်ခံဒုဒိၣ်န့ၣ်လီၤနီၤ. ဒီးဖဲန့ၣ်စံးဝဲဒၣ်လၢ ကျီၢ်သ့ၣ်တဖၣ်အံၤနဆါဆံးအါလဲၣ်နီၤ. မ့ၢ်လၢဖါတံၢ်တဂၤဖိဒိၣ်ခွါန့ၣ်တဲဝဲဒၣ်လၢ အီ ကျီၢ်သ့ၣ်တဖၣ်အံၤဒုး ယဆါအါဒၣ်တက့ၢ်န့ၣ် တဒုယဲၢ်ပီၢ်ဆူအဖၢခိၣ်န့ၣ်လီၤ. သနာ်က့နမ့ၢ်အဲၣ်ဒိးပှ့ၤဒုးတဘၣ်နီတမံၤဘၣ်. ဒ်သိးယဖါတံၢ်တဂၤအံၤတဲအသိးန့ၣ်လီၤ. နစ့အိၣ်ဝဲဒၣ်ဖဲသၢပီၢ်အဃိန့ၣ် နယွ့ဒၣ်တဒုန့ၣ်ဝံၤလီၤ. ယကဆါန့ၢ်နၤတဒုသၢပီၢ်န့ၣ်လီၤနီၤ. ဒီးဖဲန့ၣ်ပိာ်ခွါတဂၤအံၤ သးခုဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အစ့အိၣ်သၢပီၢ်ဒီးကန့ၢ်ဘၣ်ဝဲဒၣ်ကျီၢ်ဖါဖးဒိၣ်ယဲၢ်အံၤန့ၣ် တမ့ၢ်တၢ်လၢအညီဘၣ်နီၤ. စံးဘျုးစံးဖှိၣ်ဝဲဒၣ်ဖါတံၢ်တဂၤဒိၣ်မးဒီး လၢခံကတၢၢ်အဝဲ ဟံးန့ၢ်ဝဲဒၣ်ကျီၢ်ဖါတဒုဒီး ဟ့ၣ်လီၤဝဲဒၣ်စ့ဒီး ဖါတံၢ်တဂၤအံၤဖိဒိၣ်ခွါန့ၣ်လီၤနီၤ. အနီၢ်ကီၢ်န့ၣ်ဖါတံၢ်တဂၤအံၤ သးကညီၤဘၣ်ဝဲဒၣ် အတၢ်အိၣ်မူဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လိၣ်လိၣ်ဟဲဝဲဒၣ်ကတုၤလၢသဝီတဖျၢၣ်အံၤအပူၤန့ၣ် ဘၣ်သူဝဲဒၣ်တၢ်ဆၢကတီၢ်တဘျုးသီညါန့ၣ်လီၤနီၤ. ဒီးဖါတံၢ်တဂၤအံၤသးကညီၤဘၣ်အီၤအဃိန့ၣ် တဲဝဲဒၣ်ဖိဒိၣ်ခွါတဂၤအံၤလၢ ဆါန့ၢ်အီၤတဒုသၢပီၢ်န့ၣ်လီၤနီၤ. ဒီးလၢခံကတၢၢ် ပိာ်ခွါတဂၤအံၤ န့ၢ်ဝဲဒၣ်ကျီၢ်တဒုအံၤထံဃီန့ၣ်နီၤ ကရီဟးက့ၤဝဲဒၣ်န့ၣ်လီၤနီၤ. ကရီဟးက့ၤဝဲဒၣ်န့ၣ်လီၤ. ဒီးဖဲအဝဲဟဲက့ၤလၢကျဲအခါန့ၣ်နီၤ တုၤဒၣ်လဲာ်ကတူၢ်ဘၣ်ဝဲဒၣ်ဟၢဖၢလီၤဘဲဒီးသူၣ်လီၤဘှံးသးလီၤဘှံးသနာ်က့အံၤန့ၣ်နီၤ တဘျီညါအံၤဒီး တသူၣ်လီၤဘှံးသးလီၤဘှံးလၢၤဘၣ်. တဆိကမိၣ်ဝဲဒၣ်လၢသးပူၤ ယမ့ၢ်က့ၤတုၤလၢသဝီဒီး ယမါသးဘိဒီးကဘၣ်သးခုန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ကျီၢ် လီၢ်တဒုလၢအဝဲဒိးန့ၢ်ဘၣ်ဝဲဒၣ်န့ၣ် အမ့ၢ်ထိၣ်သတြီၤဝဲဒၣ်ဒီးသဝီလၢအဂုၤအဂၤန့ၣ်နီၤ, တဒုတဒုဒၣ်ဝဲဆါဝဲဒၣ်လၢတမၢခံမၢ လၢသၢမၢသၢန့ၣ်လီၤနီၤ. ဒီးဖဲအဝဲဟးက့ၤဝဲဒၣ်လၢကျဲအခါန့ၣ်နီၤ, အဝဲမူၤဝဲဒၣ်အကျီၢ်တဒုအံၤဒီး လီၤဂာ်ဝဲဒၣ်လၢအကျီၢ်တဒုအံၤကဟးဝဲဒၣ်ကဘှဲဒိၣ်မးန့ၣ်လီၤနီၤ. ဒီးဖဲန့ၣ်အဝဲဆိကမိၣ်ဝဲဒၣ်ဒီး ယကျီၢ်တဒုအံၤမၤယါလဲၣ်နီၤ, နတၢ်အံၤ နဟးကဘှဲတဘၢဘၢအံၤဒုး ယက့ၤလၢသဝီကတုၤဆံးလဲၣ်. ဒီးအနီၢ်ကစၢ်န့ၣ်နီၤ, လီၤဂာ်ဝဲဒၣ်လၢတူၢ်ဘၣ်ဝဲဒၣ်တမုာ်အါဘၣ်န့ၣ်လီၤ. မူၤတခီခီနီၣ်တခီခီ, ဒီးကျီၢ်တဒုအံၤအီၣ်ဝဲဒၣ်လၢတၢ်ကပၤခီခီ, ဒီးဖဲန့ၣ်တူၢ်ဘၣ်ဝဲဒၣ်တမုာ်အါဘၣ်နၤ. ကၠိဖိ, အဝဲထံၣ်ဝဲဒၣ်လၢ ပှၤသဝီဖိလၢအဂၤတဂၤ နီၣ်ဝဲဒၣ်ဒီးမဲာ်တဲးလဲးခံဒု လၢအမဲာ်ညါဒီးစံၣ်ချ့မးန့ၣ်လီၤနီၤ. ဒီးမဲာ်တဲးလဲးခံဒုကဲဝဲဒၣ်မဲာ်တဲးလဲးအမိၢ်တဒုဖးတဒုန့ၣ်လီၤ. ဒီးဖဲန့ၣ် အဝဲတဲအိၣ်သကိးဒၣ်ဒီးမဲာ်တဲးလဲးကစၢ်တဂၤအံၤဒီး တဲဝဲဒၣ်ဝဲခွါ, ပှၢ်နမူၤဒီးနမဲာ်တဲးလဲးခံဒုန့ၣ် နဟးချ့ရၣ်ဒီး နတၢ်အံၤနက့ၤမၤယါလဲၣ်နီၤ. ဒီးဖဲန့ၣ်ပှၤတဂၤတဲအီၤလၢ အီခွါဧၢ, ယလဲၤပှ့ၤဝဲဒၣ်မဲာ်တဲးလဲးခံဒုလၢသဝီတဖျၢၣ်န့ၣ်မး, ယဆိကမိၣ်သး ယက့ၤဘုၣ်လၢယသဝီမး, ဒီးပျဲတုၤမဲာ်တဲးလဲးခံဒုအံၤအဖိမ့ၢ်အိၣ်ဖျဲၣ်ထီၣ်ဒီး ယကလဲၤဆါအီၣ်ဒီးယမ့ၢ်န့ၢ်ကျိၣ်စ့ဒီး ကပှ့ၤအီၣ်ပှ့ၤအီၣ်ဒၣ်န့ၣ်လီၤနီၤ. ဝံၤလီၤန့ၣ်ပှၤတဂၤအံၤစံးကဒီးဝဲဒၣ်ပိာ်ခွါတဂၤအံၤလၢ နတၢ်အံၤနမၤပသ့န့ၣ် နကျီၢ်တဒုဒိၣ်ဒၣ်သ့လံ, ဒီးနတၢ်န့ၣ်နက့ၤမၢအီၤဝဲ. ဒီးဖဲန့ၣ်ပိာ်ခွါတဂၤအံၤတဲအီၤ မ့ၢ်ယက့ၤမၢအီၤန့ၣ်လီၤ. သနာ်က့ပှၢ်ယကျီၢ်တဒုအံၤ လီၤဂာ်လၢအနၢ်ကက့ၢ်နၤဧၢ, ယဟဲက့ၤမူၤလၢကျဲဒီး ယဘၣ်နီပသ့ဒီးယလီၤဘှံးလီၤတီၤညါ, ဒီးနကွၢ်သးမးဒ် ဟဲက့ၤဒၣ်ဘူၣ်ကထီၣ်ဘါတနံၤလံမးတတုၤနီတကၠိၢ်ဒံးဘၣ်. အဃိန့ၣ်လီၤဂာ်ဝဲဒၣ်လၢပိာ်ခွါတဂၤအံၤ တူၢ်ဘၣ်ဝဲဒၣ်လၢတၢ်ဘျဲဘၣ်အီၤလံန့ၣ်လီၤနီၤ. ဒီးဖဲန့ၣ်အဝဲဆိကမိၣ်ဝဲဒၣ်လၢသးပူၤ, ယမ့ၢ်တီလဲဝဲဒၣ်ယကျီၢ်ဖးဒိၣ်တဒုဒီး မဲာ်တဲးလဲးခံဒုဒီးဘၣ်ဒီးကကဲးနၤဧၢ, ဘၣ်မနုၤဃိလဲၣ်န့ၣ် မဲာ်တဲးလဲးခံဒုအဟးအီၣ်ဒီးချ့, ယကက့ၤဝဲဒၣ်တုၤလၢဟံၣ်အီၤဒီးချ့, ဒီးတကးဒံးဘၣ်, ယက့ၤမ့ၢ်တုၤလၢဟံၣ်ဒီး ယမ့ၢ်တဲပၠးဝဲဒၣ်ယမါလၢ ပခံဂၤပမ့ၢ်ဘုၣ်ဝဲဒၣ်မဲာ်တဲးလဲးခံဒုအံၤဒီး အဖိမ့ၢ်အိၣ်ဖျဲၣ်ထီၣ်ဒီး အဖိသ့ၣ်တဖၣ်န့ၣ်မ့ၢ်ဒိၣ်အီၤဒီး မ့ၢ်အိၣ်ဖျဲၣ်ကဒီးထီၣ်ဝဲဒၣ်ဒီးအဖိတဆီဒီး ပလဲၤဆါဒီးပကန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢဒီး ပဒီပုၢ်ဝဲၢ်ခံဂၤအံၤဒီးတလိၣ်မၤအီၣ်စ့လၢၤဘၣ်, ဒီးပကကဲဒိၣ်ထီၣ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ်အဝဲစံးဝဲဒၣ် မဲာ်တဲးလဲးကစၢ်တဂၤအံၤလၢ ဝဲခွါ, မ့ၢ်န့ၣ်န့ၣ်ပမၤကဲအံၤဧါ, ယကျီၢ်ဖးဒိၣ်တဒုအံၤဒီး နမဲာ်တဲးလဲးခံဒုအံၤပတီလဲဝံၤလီၤ. ဒီးဖဲန့ၣ်မဲာ်တဲးလဲးကစၢ်န့ၣ်ဖုးဘၣ်မၤအသးန့ၣ်လီၤနီၤ. ဒီးမဲာ်တဲးလဲးကစၢ်န့ၣ်တဲဝဲဒၣ်လၢ ခွါဧၢ, နမၤကဲအံၤဒုးပ့ၢ်ဝဲလဲၣ်. ယမဲာ်တဲးလဲးခံဒုယလဲၤပှ့ၤလၢသဝီပူၤမးတတုၤတပီၢ်ယဲၢ်ဆံဘၣ်. နကျီၢ်ဖးဒိၣ်တဒုအံၤ နမ့ၢ်က့ၤဆါဒ်န့ၣ်လၢမၢမၢ, ဒီးနမၤယဲၢ်ဒုနဒွးကဲယဲၢ်အီၤ. ဒီးဖဲန့ၣ်ပိာ်ခွါန့ၣ်တဲအီၤတဘၣ်နီတမံၤဘၣ်ခွါဧၢ, ယစဲးနမဲာ်တဲးလဲးခံဒုဒိၣ်မးန့ၣ်လီၤ. ယဆိကမိၣ်ဒီး ယမ့ၢ်ဘုၣ်ဝဲဒၣ်နမဲာ်တဲးလဲးခံဒုဒီး ယမ့ၢ်က့ၤကၠီၤဒီးယမါမ့ၢ်ထံၣ်ဒီး ယမါကသးခုရၣ်န့ၣ်လီၤနီၤ. တလိၣ်ဆိကမိၣ်တၢ်အါဒံးမၤကဲဝံၤလီၤ. နၤဒီးယၤခံဂၤပတီလဲဝံၤလီၤ. တဘၣ်နီတမံၤဘၣ်. ဖဲန့ၣ်မဲာ်တဲးလဲးကစၢ်န့ၣ်ဆိကမိၣ်လၢသးပူၤ, နဒၣ်အံၤနကမၤနီၢ်ကီၢ်လၢ်, နတဲလိာ်ကွဲယၤဒ်မ့ၢ်ဘၣ်လဲၣ်နၤ. ဒီးဖဲန့ၣ်ပိာ်ခွါန့ၣ်တဲအီၤ မၤမၤ, ယတတဲလိာ်ကွဲနၤဘၣ်အံၤ, နကၠီၤထီၣ်ယကျီၢ်, နက့ၤဟံးဆူန့ၣ်, ဒီးနဟ့ၣ်လီၤယၤနမဲာ်တဲးလဲးနီၤ. ဒီးဖဲန့ၣ်မဲာ်တဲးလဲးကစၢ်န့ၣ် တဲဝဲ okay သ့လီၤသ့လီၤ, မဲာ်တဲးလဲးကစၢ်သးခုရၣ်နီၤ. ဒီးဖဲန့ၣ်မဲာ်တဲးလဲးကစၢ်န့ၣ် ဟ့ၣ်လီၤဝဲဒၣ်အမဲာ်တဲးလဲးခံဒုန့ၣ်ဒီး မူၤထီၣ်ဝဲဒၣ်ကျီၢ်ဖးတဒုဝံၤ ဟးထီၣ်ဝဲဒၣ်လၢတၢ်လီၢ်တတီၤန့ၣ်လီၤနီၤ. ပျဲတုၤဟးထီၣ်ဝဲဒၣ်တကၠိဖိ, အဝဲဒၢးထီၣ်ဝဲဒၣ်ကျီၢ်တဒုဒီးနီၣ်ဝဲဒၣ်ကျီၢ်တဒုအံၤဒ်ကျီၢ်တဒုအံၤစံၣ်ချ့ရၣ်နီၤ. သနာ်က့မ့မ့ၢ်လၢပိာ်ခွါတဂၤန့ၣ်ဒုး တသ့ၣ်ညါတၢ်ခိၣ်တၢ်ခံဘၣ်. နီၣ်ထီၣ်ဝဲဒၣ်မဲာ်တဲးလဲးခံဒုဒီးဟးက့ၤဝဲဒၣ်န့ၣ်လီၤ. သနာ်က့ဖဲဟဲက့ၤအခါန့ၣ် တၢ်လၢမဲာ်တဲးလဲးဒုး ပဝဲဒၣ်ကိးဂၤဒဲးပသ့ၣ်ညါန့ၣ်လီၤမ့ၢ်ဧါ. မဲာ်တဲးလဲးခံဒုအံၤဟးတခီခီအီၣ်တခီခီ, ပှၢ်ဖဲန့ၣ်ပိာ်ခွါတဂၤအံၤ တူၢ်ဘၣ်ဒၣ်တမုာ်နီတစဲးဘၣ်နၤဧၢ. ဒီးဆိကမိၣ်ဝဲဒၣ်လၢသးပူၤ, တၢ်မၤတခီအံၤဒုးကမၣ်ဒီးလံဧါသ့နီၤ. နးဒိၣ်န့ၢ်ဒံးကျီၢ်ဖးတဒုန့ၣ်ဒံး, ဒီးယမူၤတခီခီ, မဲာ်တဲးလဲးခံဒုအံၤအီၣ်ဖဲတခီခီ, ဒီးဘၣ်နီၣ်ဒီးကီဒိၣ်န့ၢ်ဒံးကျီၢ်မုၢ်ဂၤတဒုန့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ် တၢ်ကၢၣ်ထီၣ်အသးလံနၤဧၢနီၤ. ဝံၤဘျီန့ၣ် အဝဲဟဲက့ၤဝဲနုာ်လီၤဝဲဒၣ်လၢသဝီသၢဖျၢၣ်တဖျၢၣ်န့ၣ်အပူၤဒီး ပှၤသဝီဖိသ့ၣ်တဖၣ်န့ၣ်ထံၣ်အီၤဒီး ကမၢကမၣ်န့ၣ်လီၤလီၤ. ဒီးမ့ၢ်ကပိာ်ခွါတဂၤအံၤ ကဲဝဲဒၣ်ပိာ်ခွါတဂၤလၢ အဃုပှ့ၤကျီၢ်တမ့ၢ်ဧါ, ဒီးလဲၤပှ့ၤကျီၢ်ဒီးန့ၢ်လၢမဲာ်တဲးလဲးယါလဲၣ်နၤ. တဘျီညါအံၤ ဖုဝါကၠံန့ၣ် အဝဲတတဲအိၣ်သကိးတၢ်ဒီးပှၤသဝီဖိသ့ၣ်တဖၣ်န့ၣ်လၢၤဘၣ်နီၤ. အဝဲကရီဟးထီၣ်ကွံာ်ဝဲဒၣ်လၢသဝီပူၤန့ၣ်လီၤ. ဘၣ်မနုၤဃိလဲၣ်န့ၣ် လီၤဂာ်ဝဲဒၣ်လၢအနီၢ်ကစၢ်န့ၣ် ကသ့ၣ်ညါလီၤသးန့ၣ်လီၤနီၤ. လၢပှၤသဝီဖိသ့ၣ်တဖၣ်အံၤ ကွၢ်အီၤဒီး ကနံၤဘၣ်အီၤန့ၣ်လီၤ. ဘၣ်မနုၤဃိလဲၣ် မုၢ်ကဟဲပှ့ၤဝဲဒၣ်ကျီၢ်မ့ၢ်ဧါ. ဒီးတဘျီညါအံၤ အဝဲဟဲက့ၤမူၤဝဲဒၣ်လၢမဲာ်တလဲၤယဲအံၤဒီး လီၤဂာ်ဝဲဒၣ်လၢ အကမဲာ်ဆှးဝဲဒၣ်တစဲးစဲးအဃိန့ၣ် ကရီနီထီၣ်ဝဲဒၣ်မဲာ်တလဲၤဒီး ဟးထီၣ်ကွံာ်ဝဲဒၣ်လၢသဝီပူၤန့ၣ်လီၤ. ဒီးဖဲအဝဲဟဲက့ၤလၢကျဲအခါန့ၣ် အမဲာ်တလဲၤခံဒုအနၢ်က့ၣ်ဒိၣ်မးန့ၣ်လီၤ. နီၣ်ဝဲအီၤဒီးတကနၣ်ကလုၢ်, တီၢ်ဝဲအခံအီၤဒီးတဘၣ်နီတမံၤဘၣ်. ဘၣ်မနုၤဃိလဲၣ် မဲာ်တလဲၤခံဒုပျဲၢ်ဒုးဟၢဖၢလီၤဘဲတထံဃီန့ၣ်နီၤ, လၢဝဲတဒုးလဲၤဝဲလၢဝဲတပၤ လၢဝဲတဒုးလဲၤဒီးဝဲတပၤဟးလူၤအီၣ်နီၤန့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ် သူၣ်လီၤဘှံးသးလီၤဘှံးနီၤ, မၤတဘၣ်ဘၣ်န့ၣ်လီၤ. တကၠိဖိအဝဲတိၢ်လိာ်သးဒီး ပှၤလၢသီတဂၤနၤဧၢနီၤ, ဒီးပှၤတဂၤအံၤ ဝံဝဲဒၣ်လၢအဃးပူၤဒီး ထိၣ်ဒ့ဖးဒိၣ်တဘ့ၣ်ဒီးအိၣ်ဝဲဒၣ်ဒီးအဖိအဘ့ၣ် 20 န့ၣ်လီၤနီၤ. ဒီးဖဲန့ၣ်အဝဲထံၣ်ဝဲဒၣ်ဒီး စံးဝဲဒၣ်န့ၣ်လီၤ. ဝဲသကိး, ဒီးနတၢ်န့ၣ်လၢနဃးပူၤနမၤတၢ်မနုၤလဲၣ်နၤ. ဒီးဖဲန့ၣ်ပှၤဒီးအံၤတဲအီၤ, ယလဲၤပှ့ၤဝဲဒၣ်ထိၣ်ဒ့ၣ်မး, ဒီးအဖိအဘ့ၣ် 20, ယဆိကမိၣ်သး ယကက့ၤဘုၣ်လၢဟံၣ်, ဘၣ်မနုၤဃိလဲၣ်န့ၣ် တၢ်လၢထိၣ်ဒ့ၣ်န့ၣ် မ့ၢ်ဖးထီၣ်တဘျီဘျီဖိဒီဒူၣ်ဒီထၢန့ၣ်လီၤ. ဒီးယဆိကမိၣ်ယက့ၤဘုၣ်ဆါအီၤန့ၣ်လီၤနီၤ. နကွၢ်သးအံၤအဖိအဘ့ၣ် 20, ယဆိကမိၣ်ဒီးအဖိအဘ့ၣ် 20 အံၤ အဒံၣ်မ့ၢ်အိၣ်လီၤဒီး ကထီၣ်ဘးဝဲဒၣ်လၢအဘ့ၣ်လၢအကယၤန့ၣ်လီၤ. ဒီးယမ့ၢ်က့ၤဆါဒီး န့ၢ်ဝဲဒၣ်စ့ဒီဒူၣ်ဒီထၢန့ၣ်လီၤနီၤ. ဒီးပှၤဒီးအံၤတဲအီၤဝံၤ, ဖဲန့ၣ်အဝဲကွၢ်ဝဲဒၣ်လီၤအဝဲ, တၢ်ဆိကမိၣ်ထီၣ်ဒီးလံနၤဧၢ, ဆိကမိၣ်ဒၣ်လၢသးပူၤ, ပှၤယတၢ်မၤတခိၣ်အံၤဒီး ယမဲာ်တလဲၤခံဒုယမၤတပ့ၢ်ဘၣ်နၤ. ဘၣ်သ့ၣ်သ့ၣ် ယမ့ၢ်ဘုၣ်လၢထိၣ်ဒ့ၣ်န့ၣ်ကသါဒၣ်ဟီဒံးနီၤ. အဃိန့ၣ်အဝဲစံးဝဲဒၣ်ပှၤတဂၤအံၤလၢ သကိး, နထိၣ်ဒ့ၣ်တဘ့ၣ်ဒီးအဖိအဘ့ၣ် 20 နတီတလဲဒီးယမဲာ်တလဲၤခံဒုယၤ. ဒီးဖဲန့ၣ်ပှၤဒီးတဲအီၤဟါ, ဒီးနမဲာ်တလဲၤခံဒု, နမ့ၢ်ပှ့ၤလၢစ့ဒီးကဘၣ်တဘျုးပီၢ်, ယထိၣ်ဒ့ၣ်မိၢ်တဘ့ၣ်ဒီးအဖိအဘ့ၣ် 20 ယပှ့ၤတပီၢ်မးတအိၣ်ဒီး, နတီတလဲနသးကတိၤန့ၣ်. ဒီးဖဲန့ၣ်ပိာ်ခွါန့ၣ်တဲအီၤ, တဘၣ်နီတမံၤဘၣ်သကိးဧၢ, ယသးတိၤလီၤ. ဘၣ်ယၤဘျဲလံဒီးမဲာ်တလဲၤခံဒု, ယဟဲက့ၤမူၤလၢကျဲနသ့ၣ်ညါယၤ, ယလီၤဘှံးလီၤတီၤညါ, ယနီၣ်ဒီးယတဲအီၤဒီးတကနၣ်ယကလုၢ်, ယဆိကမိၣ်ယမ့ၢ်ဘုၣ်လၢထိၣ်ဒ့ၣ်ဒီးကညီတၢ်အီၤဒံး. ဘၣ်မနုၤဃိလဲၣ်, အဝဲဆိကမိၣ်ဝဲဒၣ်လၢသးပူၤ, အမ့ၢ်ဝံထီၣ်ဝဲဒၣ်ထိၣ်ဒ့ၣ်တဘ့ၣ်ဒီး အမ့ၢ်က့ၤကၠီၤဝဲဒၣ်ဒီးအဖိသ့ၣ်တဖၣ်အံၤဒီး, မ့ၢ်က့ၤတဲပၠးဝဲဒၣ်အမါဒီး, အမါဒီးကဘၣ်စဲးန့ၣ်လီၤနီၤ. ဒီးဝံဘၣ်ညီအံၤ, ကက့ၤတုၤလၢဟံၣ်အီၤဒီးချ့န့ၣ်လီၤနီၤ. အဃိန့ၣ်အဝဲတဲဝဲသကိး, ပတီလဲဝံၤလီၤ. ဒီးဖဲန့ၣ်အဝဲဃ့ကညးဝဲဒၣ်ပှၤတဂၤအံၤလဲၤလိာ်အဃိန့ၣ်, ပှၤတဂၤအံၤမၤဘၣ်မ့ၢ်ဧါ. လၢခံကတၢၢ်, ပှၤတဂၤတဲအီၤ okay, မ့ၢ်န့ၣ်န့ၣ် နမ့ၢ်အဲၣ်ဒိးတီလဲဒီး, တီလဲဝံၤလီၤ. ဖဲန့ၣ်အဝဲဟ့ၣ်လီၤဝဲဒၣ်ထိၣ်ဒ့ၣ်မိၢ်ဒီး အဖိအဘ့ၣ် 20 န့ၣ်ဒီး ပိာ်ခွါတဂၤအံၤဝံၤ, အဝဲမူၤထီၣ်ဝဲဒၣ်မဲာ်တလဲၤခံဒုဒီး က့ၤဝဲဒၣ်ကျဲလၢအဂၤတဘိန့ၣ်လီၤနီၤ. ပျဲတုၤပိာ်ခွါတဂၤအံၤန့ၢ်ထီၣ်ဝဲဒၣ်ထိၣ်ဒ့ၣ်မိၢ်ဒီးအဖိထံဃီန့ၣ်, နီၢ်ကစၢ်န့ၣ်သူၣ်ခုသးခုနီၤ. ဘၣ်မနုၤဃိလဲၣ်န့ၣ်, အဝဲဝံထီၣ်ဝဲဒၣ်လၢအချၢဃံဒီး က့ၤဝဲဒၣ်န့ၣ်လီၤနီၤ. တဘျီညါအံၤအဝဲဟးထီၣ်ဝဲဒၣ်ချ့ဒိၣ်ထီၣ်တစဲးနီၤ. ဝံၤဘျီန့ၣ် အဝဲက့ၤဝဲတုၤလၢသဝီခံဖျၢၣ်တဖျၢၣ်ဒီး, ဖဲန့ၣ်အဝဲဟၢဖၢလီၤဘဲဒီးအဲၣ်ဒိးအီဝဲဒၣ်ထံအဃိန့ၣ်နီၤ. လဲၤအီဝဲဒၣ်ထံဒီး, တိၢ်လိာ်သးဒီးပှၤတဂၤလၢအဟဲဒီးအတဲအိၣ်သကိးတၢ်န့ၣ်လီၤနီၤ. ဒီးဖဲန့ၣ်ပှၤတဂၤစံးအီၤ, ဒီးခွါနလဲၤပှ့ၤကျီၢ်တမ့ၢ်ဧါ, နတၢ်အံၤ, နမၤဒ်လဲၣ်နၤ, နလဲၤပှ့ၤကျီၢ်ဒီးန့ၢ်လၢထိၣ်ဒ့ၣ်ဧါ. ဒီးအဝဲရှဲပၠးဝဲဒၣ်ဒီးပှၤ, ပှၤတဂၤအံၤအဲၣ်ဒိးနံၤဒီး, နံၤတဘိယဘၣ်နီၤ, သးဝဲဒၣ်လၢ ပှၤကဆိကမိၣ်လၢအဝဲနံၤဆဲးပှၤကညီန့ၣ်လီၤ. တဲဝဲဒၣ် အီ ဂ့ၤလံဂ့ၤလံ, မ့ၢ်န့ၣ်န့ၣ်, နက့ၤဘုၣ်အီၤထိၣ်ဒ့ၣ်ဒီး, ဘၣ်သ့ၣ်သ့ၣ်မ့ၢ်ဒိၣ်ဒီးထီဒီး, နက့ၤဆါဒ်ကန့ၢ်ကျိၣ်န့ၢ်စ့ဖးအါန့ၣ်လီၤနီၤ. ဝံၤလီၤန့ၣ် အဝဲအီထံအီနိဝံၤ, ဟးထီၣ်ကွံာ်ဝဲဒၣ်လၢသဝီတဖျၢၣ်အံၤပူၤန့ၣ်လီၤနီၤ. ဖဲအဝဲက့ၤလၢကျဲအခါန့ၣ်, ထိၣ်ဒ့ၣ်မိၢ်တဘ့ၣ်ကိးပၠး, ဒီးထိၣ်ဒ့ၣ်ဖိတဘ့ၣ်န့ၣ်အီၤဒီးကိးပၠး, ဒီးဖဲန့ၣ်တၢ်ဘၣ်အီၤဘျဲန့ၣ်လီၤနီၤ. ထိၣ်ဒ့ၣ်သ့ၣ်တဖၣ်အံၤဒီးအ့ၣ်ဒီးဆံၣ်နၢအုၣ်နၢပူၤနီၤ. နီၢ်ကစၢ်န့ၣ်ဝံထိၣ်ဒ့ၣ်တခီခီ, ပဒိးပဒ့ၣ်တၢ်တခီခီန့ၣ်လီၤနီၤ. ဒီးဆိကမိၣ်ဒၣ်လၢသးပူၤ, ယမ့ၢ်သ့ၣ်ညါဒီး, ယတီလဲကဲဝဲလဲၣ်တၢ်မၤတခိၣ်အံၤ တၢ်မၤတခိၣ်အံၤမၤတဘၣ်လၢၤဘၣ်နီၤ. ထိၣ်ဒ့ၣ်အ့ၣ်အီၤဒီးနၢအုၣ်နၢပူၤ, မိၢ်ပှၢ်ဒီးကိးသီၣ်ဖးဒိၣ်, အဖိသ့ၣ်တဖၣ်အံၤဒီးကတၢၢ်, ဖဲန့ၣ်တၢ်ဘၣ်အီၤဘျဲထီၣ်လံနၤဧၢနီၤ. ဆိကမိၣ်ဒၣ် ကမၤဒ်လဲၣ်မ့ၢ် တၢ်မၤတခိၣ်အံၤက့ၤကတုၤထီၣ်လၢသဝီယၤနီၤ. ဒီးဖဲအဝဲက့ၤဝဲဒၣ်တစိၢ်ဖိဒီး, အဝဲတိၢ်လိာ်သးလၢ ဖိသၣ်ပိာ်ခွါဖိတဂၤနၤဧၢနီၤ. ဒီးဖိသၣ်ပိာ်ခွါဖိတဂၤအံၤ ကၠီၤထီၣ်ဝဲဒၣ်ဒီးဆီကအဲၣ်တဘ့ၣ်ဒီး ထံၣ်လိာ်သးဒီးစံးဝဲတ့ၢ်, ပှၢ်နဝံတၢ်မနုၤလဲၣ်နၤ. ဖဲန့ၣ်ပိာ်ခွါတဂၤတဲအီၤ, နတ့ဝံထိၣ်ဒ့ၣ်ဒီးအဖိဘ့ၣ် 20, အပှၢ်, နထိၣ်ဒ့ၣ်တဘ့ၣ်ဖးဒိၣ်နၤတဲဝဲ. ဖဲန့ၣ်အဝဲထံၣ်ဝဲဒၣ်လၢပှၤဆီကအဲၣ်ထံဃီန့ၣ်နီၤ. အဝဲစံးဝဲဒၣ်ပိာ်ခွါဖိတဂၤအံၤနီၤ, ဖိဒိၣ်ခွါ, ဒီးနတၢ်အံၤနကလဲၤဖဲလဲၣ်နၤ, နကၠီၤထီၣ်ဒီးဆီကဲဖိတဘ့ၣ်, ယကွၢ်ဒီးဖျါဂ့ၤရၣ်နီၤ. ဖဲန့ၣ်ပိာ်ခွါဖိတဂၤတဲအီၤ, အီတံၤဧၢ, ဆီကဲဖိတဘ့ၣ်အံၤန့ၣ်နသ့ၣ်ညါ, ဃုန့ၢ်အကျိၣ်စ့န့ၣ်ဒီဒူၣ်, ခီဖျိလၢဆီကဲဖိတဘ့ၣ်အဃိန့ၣ် ယမိၢ်ယပၢ်န့ၣ် မၤတလိၣ်မၤတၢ်နီတမံၤဘၣ်နီၤ. ဘၣ်မနုၤဃိလဲၣ်န့ၣ်နီၤ, ကိးနံၤဒဲးန့ၣ် ယလဲၤဖီၣ်စၢၤအဝဲသ့ၣ်ဆီမံၤလၢပှၢ်ပူၤန့ၣ်လီၤနီၤ. ဒီးဖဲန့ၣ်ပိာ်ခွါတဂၤန့ၣ်စံးအီၤ, ဖိဒိၣ်ခွါ, နတၢ်နလဲၤဖီၣ်ဆီမံၤယါလဲၣ်နၤ. ဒီးဖဲန့ၣ်ပိာ်ခွါဖိတဂၤတဲအီၤ, တံၤဧၢ, ယသူဝဲဒၣ်ဆီကဲဖိတဘ့ၣ်အံၤဒီး ယဆဲးလီၤဝဲဒၣ်နီၢ်ဆဲးသ့ၣ်တဖၣ်န့ၣ်လၢတၢ်ကပိာ်ကပၤဒီး ပျဲတုၤဆီမံၤသ့ၣ်တဖၣ်န့ၣ်ထံၣ်ဝဲဘျီန့ၣ်, ဆိကမိၣ်ဝဲဒၣ်လၢအကဲဝဲဒၣ်ဆီမံၤအဃိန့ၣ် ဟဲတဖှံလိာ်သးဒီးအီၤဒီး ဘၣ်ဝဲဒၣ်ဒီးနီၢ်ဆဲးသ့ၣ်တဖၣ်ဒီး ယဆဲးလီၤဒၣ်သ့ၣ်တဖၣ်န့ၣ်ဒီး ယဖီၣ်ဝဲဒၣ်အဝဲသ့ၣ်ဒီး ယက့ၤကၠီၤဝဲဒၣ်လၢသဝီပူၤဒီးက့ၤဆါအီၤန့ၣ်လီၤ. နသ့ၣ်ညါယၤတံၤ, တနံၤဒီးတနံၤန့ၣ် ယဖီၣ်ဆီမံၤသ့ၣ်တဖၣ်န့ၣ်ဘ့ၣ်လၢအဆံးဆံးန့ၣ်လီၤ. ဒီးယလဲၤဆါန့ၢ်န့ၣ်တဘျုးပီၢ်နီၤ. ဒီးဖဲန့ၣ်ပိာ်ခွါတဂၤတၢ်ဆိကမိၣ်ထီၣ်ဒီးလံနၤဧၢ, ဆိကမိၣ်ဝဲဒၣ်လၢသးပူၤ, ဟ့, နတၢ်မၤတခိၣ်အံၤကဲဒၣ်အီၤလဲၣ်နၤ. ယမ့ၢ်တီလဲဝဲဒၣ်ယထိၣ်ဒ့ၣ်တဘ့ၣ်ဒီး အဆီကဲဖိတဘ့ၣ်ဒုး, ယက့ၤဖီၣ်ဝဲဒၣ်ဆီမံၤဒီး ယမၢယမါဆီဝဲဒၣ်ဆီမံၤဒုး, ကန့ၢ်ဝဲဒၣ်စ့တဘျုးဘၣ်န့ၣ်လီၤနီၤ. ဖဲန့ၣ်အဝဲတဲဝဲဒၣ်ဖိဒိၣ်ခွါ, ဖိဒိၣ်ခွါ, မ့ၢ်အန့ၣ်န့ၣ်မၤကဲယၤ, နဆီကဲဖိတဘ့ၣ်ဧါ, တီလဲဒီးယထိၣ်ဒ့ၣ်မိၢ်တဘ့ၣ်ဝံၤလီၤ. ဒီးဖဲန့ၣ်ပိာ်ခွါဖိတဂၤတဲတံၤ, နမၤကဲနဒွးကဲယၤ, ယဆီကဲဖိဒူၣ်ယဲနၤဃုပှ့ၤအိၣ်ဒီဒူၣ်ဒီထၢန့ၣ်လီၤ. ဒီးနထိၣ်ဒ့ၣ်သ့ၣ်တဖၣ်အံၤနၤလူၤဃုပှ့ၤတညီဘၣ်, အိၣ်ဘၣ်ဒီးအဖိဘ့ၣ် 20 ဒီး, ဖဲန့ၣ် ပိာ်ခွါတဂၤတဲအီၤ, တဘၣ်နီတမံၤအဖိဒိၣ်ခွါဧၢ, တီလဲဝံၤလီၤ. ဘၣ်မနုၤဃိလဲၣ်န့ၣ်, နဆီကဲတဘ့ၣ်ဧါ, ယကွၢ်ဂ့ၤလံ, ယဆိကမိၣ်ဒ်ယမ့ၢ်က့ၤလၢသဝီဒီး, ယက့ၤလူၤဖီၣ်ဝဲဒၣ် ဆီမံၤဒ်နတဲအသိးန့ၣ်မး, လၢယဂီၢ်န့ၣ် ယဆိကမိၣ်ယဒွးကဲနီၤ. ဖဲန့ၣ်ပိာ်ခွါဖိတဂၤတဲအီၤ, မ့ၢ်န့ၣ်ဘၣ်နီတမံၤဘၣ်ဒ်, နမ့ၢ်အဲၣ်ဒိးတီလဲတီလဲဝံၤလီၤ. ဒီးဖဲန့ၣ်အဝဲဟ့ၣ်လီၤဝဲဒၣ် အထိၣ်ဒ့ၣ်မိၢ်တဘ့ၣ်န့ၣ်ဒီးပိာ်ခွါဖိတဂၤအံၤဝံၤ, ပိာ်ခွါဖိတဂၤဝံထီၣ်ဝဲဒၣ်ထိၣ်ဒ့ၣ်မိၢ်တဘ့ၣ်န့ၣ်ဒီး ကရီက့ၤဝဲဒၣ်လၢ သဝီပူၤဒီးက့ၤကၠီၤဝဲဒၣ်လၢအမိၢ်အပၢ်အိၣ်န့ၣ်လီၤ. မ့မ့ၢ်လၢဖုပှၢ်ကၠံဒီး ကၠီၤထီၣ်ဝဲဒၣ်ဆီကဲဘ့ၣ်ဒီးနီၢ်ဆဲးသ့ၣ်တဖၣ်န့ၣ်ဒီး ဟးထီၣ်ကွံာ်ဝဲဒၣ်လၢသဝီချၢန့ၣ်လီၤနီၤ. ဒီးဖဲအဝဲက့ၤဝဲဒၣ်ကျဲအခါန့ၣ်နီၤ, က့ၤတခီခီ, ဆိကမိၣ်တခီခီန့ၣ်လီၤ. ဆိကမိၣ်ဝဲဒၣ်လၢသးပူၤ, က့ၤမ့ၢ်တုၤလၢဟံၣ်ဒီး ယကသူဝဲဒၣ်ဆီကဲတဘ့ၣ်ဒီး ကလဲၤဝဲနုာ်လီၤလၢပှၢ်ပူၤဒီး ကလဲၤဖီၣ်ဝဲဒၣ်ဆီမံၤသ့ၣ်တဖၣ်န့ၣ်ဝံၤ, ကဟဲက့ၤကၠီၤန့ၢ်ဝဲဒၣ်အမါဒီး ကမၢဝဲဒၣ်အမါန့ၣ် လဲၤဆါဝဲဒၣ်ဆီမံၤန့ၣ်လီၤနီၤ. ကစၢ်န့ၣ် ပှဲၤဝဲဒၣ်ဒီးတၢ်သူၣ်ဖှံသးညီဒီး ကၠီၤဝဲဘၣ်ဒီးဖှံယ့ၤ, ဟးဒီးချ့န့ၣ်လီၤနီၤ. ဒီးဖဲန့ၣ်အဝဲဟဲက့ၤတုၤဝဲဒၣ်လၢသဝီအလီၢ်ခံကတၢၢ်တဖျၢၣ်န့ၣ်အပူၤဒီး ခီဖျိလၢလီၤဘှံးလီၤတီၤအဃိန့ၣ် ဟဲက့ၤဆ့ၣ်နီၤအိၣ်ဘှံးအိၣ်သါန့ၣ်လီၤ. တကၠိဖိ အဝဲကွၢ်အီၤဒၣ်လၢသဝီပူၤ, ထံၣ်ဝဲဒၣ်အိၣ်ဝဲဒၣ်ဒီးဟံၣ်လီၢ်လံၤဖီဃးတဖျၢၣ်, ဒီးလၢဟံၣ်မဲာ်ညါန့ၣ်နီၤ, အိၣ်ဝဲဒၣ်ဒီး ဖံသးပှၢ်ဒီးဖုသးပှၢ်ခံဂၤနီၤ, ဆ့ၣ်နီၤအိၣ်ဘှံးအိၣ်သါဝဲဒၣ်, ဒီးတဲအိၣ်သကိးတၢ်န့ၣ်လီၤနီၤ. တကၠိဖိ ဖံသးပှၢ်ဒီးဖုသးပှၢ်ခံဂၤအံၤ အဝဲသူဝဲဒၣ်နီၣ်လဲၢ်တဘိဒီး ဟးဝဲဒၣ်တကိးကိးတကိးကိးဒီး ဖုသးပှၢ်န့ၣ် ဖီၣ်ထီၣ်ဝဲဒၣ်ဖံသးပှၢ်တဂၤန့ၣ်စုဒ့ဒီး ဟးစၢ်ဝဲဒၣ်ဟံၣ်လၢတၢ်ကပိာ်ကပၤဒီး ပမ့ၢ်တဲလၢတၢ်ကတိၤလၢာ်န့ၣ်နီၤ, ဂဲၤလိာ်ကွဲဝဲဒၣ် exercise န့ၣ်လီၤနီၤ. ဒီးဖဲန့ၣ် ပိာ်ခွါတဂၤကွၢ်ဝဲဒၣ် ဖုသးပှၢ်ဒီးဖံသးပှၢ်ထံဃီန့ၣ်နီၤ, တၢ်ဘၣ်န့ၢ်အသးဒိၣ်မးန့ၣ်လီၤနီၤ. ဆိကမိၣ်ဝဲဒၣ်လၢသးပူၤ, ဖုသးပှၢ်ဒီးဖံသးပှၢ်ခံဂၤအံၤ အဲၣ်လိာ်သးညါနီၤ. နကွၢ်စၢ်မးဒ်, အဝဲသ့ၣ်ခံဂၤအသးပှၢ်လံသနာ်က့ ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးကၠီၤပၠးလၢနီၣ်လဲၢ်တဘိ, ဟးပၠးတကိးကိးတကိးကိးဒီးလီၤအဲၣ်လီၤကွံညါနီၤ. ဒီးဖဲန့ၣ်အဝဲလဲၤဝဲဒၣ်လၢ ဖုသးပှၢ်ဒီးဖံသးပှၢ်အအိၣ်ဒီး လဲၤတဲအိၣ်သကိးတၢ်ဒီးအီၤန့ၣ်လီၤနီၤ. ဒီးစံးဝဲဒၣ်ဖုဧၢ, ဒီးယကွၢ်နသုခံဂၤအံၤ အိၣ်မူပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးနကွၢ်စၢ်မးဒ်, နသုသူဝဲဒၣ်နီၣ်လဲၢ်တဘိအံၤဒီး ဂဲၤ exercise ဒီးဟးလိာ်ကွဲဝဲဒၣ်လၢ ဟံၣ်ကပိာ်ကပၤဒီး ယကွၢ်ဒီးဘၣ်န့ၢ်ယသးဒိၣ်မးန့ၣ်လီၤ. ဒီးဖဲန့ၣ်ဖုသးပှၢ်န့ၣ်တဲအီၤ တၢ်လံၤခွါဧၢ, နသ့ၣ်ညါယၤ, ပတၢ်သူၣ်ဖှံသးညီန့ၣ်နီၤ, ဒိးသ့ၣ်နီၣ်အသးလၢပနီၢ်ကစၢ်န့ၣ်လီၤ. ဒီးခီဖျိလၢနီၣ်လဲၢ်တဘိအံၤအဃိန့ၣ် ဟ့ၣ်ပှၤတၢ်သူၣ်ဖှံသးညီဒီး ပဒီမါဝၤခံဂၤအံၤ တအ့ၣ်လိာ်သးနီတဘျီဘၣ်ဒီး တသူၣ်ထီၣ်သးထီၣ်လိာ်သးနီတဘျီဘၣ်န့ၣ်လီၤ. ဒီးတုၤဒၣ်လဲာ် ပသးပှၢ်လံသနာ်က့ ပသူဝဲဒၣ်နီၣ်လဲၢ်တဘိအံၤဒီး ဟ့ၣ်ပှၤတၢ်သူၣ်ဖှံသးညီသ့န့ၣ်လီၤနီၤ. ဒီးဖဲန့ၣ်ပိာ်ခွါတဂၤအံၤကနၣ်ဝဲဒၣ်ယၤန့ၣ်ဝံၤဒီး အဲၣ်ဒိးန့ၢ်ဝဲဒၣ်ဖုသးပှၢ်တဂၤအံၤနီၣ်လဲၢ်တဘိန့ၣ်လီၤနီၤ. ဒီးတဲဝဲဒၣ်ဖုသးပှၢ်လၢ ဖုသးပှၢ်, နနီၣ်ထိးတဘိယဲၢ်, ယကွၢ်ဂ့ၤညါ, နတီလဲၣ်ဒီးယဆီကဲတဘ့ၣ်ယသ့ယၤ. ပုၢ်သးပှၢ်န့ၣ်တဲအီၤ, တၢ်လံၤဧၢ, နၤတဂၤအံၤနၤ, နီၢ်လဲၣ်ဒီးနီၢ်ထီဘိယဲအံၤန့ၣ်, နမ့ၢ်အဲၣ်ဒိးန့ၢ်ဒီးနလဲၤဝၢ်လီၤလၢပှၢ်ပူၤနကျီ, တစိၢ်ဖိနဟဲက့ၤကၠီၤန့ၣ်လီၤ. ဘၣ်နီတမံၤဘၣ် နလဲၤကျီနကစၢ်ကိဒဲန့ၣ်ဝံၤလီၤ. ဒီးဖဲန့ၣ်ပိာ်ခွါတဂၤတဲဝဲဒၣ် တန့ၢ်ဘၣ်ဖုဧၢ, ယလိၣ်ဘၣ်ဝဲဒၣ်နီၢ်လဲၣ်တဘိလၢ နသူခဲခဲတဘိန့ၣ်လီၤ. နတီလဲၣ်ဒီးဆီကဲန့ၣ်ဝံၤလီၤ နီၢ်ဖုနီၤ. ဖဲန့ၣ်အဝဲဃ့ကညးဝဲဒၣ်ဖုသးပှၢ်တဂၤအံၤလဲၤလိာ်န့ၣ်လီၤ. ဒီးဖုသးပှၢ်တဂၤအံၤမၤဘၣ်, တဲဝဲဒၣ်တၢ်လံၤခွါ okay, နမ့ၢ်အဲၣ်ဒိးန့ၢ်ဒီး, အံၤ, နဟံးဆူၣ်န့ၣ်, ဟဲကၠီၤနဆီကဲတဘ့ၣ်န့ၣ်, လဲၤပုၢ်နုာ်လီၤလၢကပိာ်ပူၤန့ၣ်နီၤ. ဖဲန့ၣ်အဝဲလဲၤပုၢ်နုာ်လီၤဝဲဒၣ်ဆီကဲတဘ့ၣ်န့ၣ်လၢကပိာ်ပူၤဒီး, ပိာ်ခွါတဂၤဟံးထီၣ်ဝဲဒၣ် နီၢ်ထီဘိတဘိန့ၣ်ဒီး ဟးက့ၤကၠီၤဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ် နဆိကမိၣ်ဝဲဒၣ်လၢသးပူၤ, ယနီၢ်ထီဘိတဘိအံၤဒီး ယမ့ၢ်က့ၤကၠီၤ, ဒီးက့ၤဟ့ၣ်လီၤယမါဒီး ယက့ၤတဲပၠးအီၤလၢ မုၢ်တနံၤ ပမ့ၢ်သးပှၢ်ထီၣ်ဒီး ပကဂဲၤလိာ်ကွဲဝဲဒၣ် exercise ဒီး ပကဟးဝဲဒၣ်ယဲအံၤ ပကဖီၣ်လိာ်သးစုဒ့ဒီး ပကပှဲၤဝဲဒၣ်တၢ်သူၣ်ဖှံသးညီဒီး ပတအ့ၣ်လိာ်ဆိးက့လိာ်သးဘၣ်န့ၣ်လီၤနီၤ. ဒီးဖဲန့ၣ်အကစၢ်န့ၣ် ဟဲက့ၤလၢသဝီထံဃီန့ၣ်သးခုတၢ်, ဟဲက့ၤဒီးကွၢ်ကၠိဝဲဒၣ်သဝီဖျါလံနီၤ. ဒီးဖဲန့ၣ်အိၣ်ဝဲဒၣ်ဒီးထံကျိဖိတဘိအဃိန့ၣ် အဝဲဆ့ၣ်နီၤအိၣ်ဘှံးအိၣ်သါန့ၣ်လီၤ. ဒီးဆိကမိၣ်တၢ်တခီခီ ကွၢ်ထီၣ်တၢ်လၢသ့ၣ်ခံတခီခီဒီး ဖဲန့ၣ်အဝဲထံၣ်ဝဲဒၣ်လၢထိရံၣ်တဘ့ၣ် ကိးလဲၤလိၤနီၤ အိၣ်လၢသ့ၣ်ခံန့ၣ်, ဒီးအဝဲဆိကမိၣ်လၢသးပူၤ, တၢ်မၤတခိၣ်အံၤဒီး ဘၣ်က့ၤဖီၣ်ထိရံၣ်တဘ့ၣ်ယၤသ့, ဒီးဟၢဖၢလီၤဘဲကဲအံၤဒီးလီၤဘှံးလီၤတီၤကဲအံၤဒီး ကက့ၤဖီၣ်ကဲအံၤမါထံၣ်နီၤ. ဒီးဖဲန့ၣ်အဝဲကဖီၣ်ဝဲယၤလဲၣ်မ့ၢ်ဧါ, ထိရံၣ်တဘ့ၣ်န့ၣ်အိၣ်ဝဲဒၣ်လၢသ့ၣ်ကၠီၤဒီး အနီၢ်ကစၢ်န့ၣ်အိၣ်လၢတၢ်ဖီလာ်ဒီး ကဖီၣ်ဝဲဒၣ်သ့ယၤလဲၣ်မ့ၢ်ဧါ. ဒီးဖဲန့ၣ်အဝဲဆိကမိၣ်ဒၣ်ဒီး ဟးဃုလၢာ်ဒီးလၢာ်တအိၣ်နီတဖျၢၣ်အံၤဘၣ်, မၤဘၣ်, ဘၣ်သူဝဲဒၣ်အနီၢ်ထီဘိတဘိန့ၣ်ဒီးကွံာ်ကၠိဝဲဒၣ် ထိရံၣ်တဘ့ၣ်အံၤန့ၣ်လီၤနီၤ. ဒီးဖဲအဝဲကွံာ်ဝဲဒၣ်ထိရံၣ်တဘ့ၣ်အခါန့ၣ်နီၤ, အနီၢ်ထီဘိတဘိအံၤ ကဲဘၢၣ်တၢ်သးလၢသ့ၣ်ခံဒီးထိရံၣ်တဘ့ၣ်န့ၣ် ယိၤကွံာ်ဝဲဒၣ်န့ၣ်လီၤနီၤ. ဒီးတဘျီညါအံၤ တၢ်တအိၣ်လီၤတံၢ်ဒီးနီတမံၤဘၣ်န့ၣ်လီၤနီၤ. စးထီၣ်လၢအစ့သၢပီၢ်သၢပီၢ်ဝံၤကဲထီၣ်ကျီၢ်ကျီၢ်ဝံၤမဲာ်တဲးလဲး, မဲာ်တဲးလဲးဝံၤထိၣ်ဒ့ထိၣ်ဒ့ဝံၤဆီကအဲၣ်ဒီးလၢခံကတၢၢ်ဒိးန့ၢ်ဘၣ်ဝဲဒၣ်နီၢ်ထီဘိဒီး ခဲခဲအနီၢ်ထီဘိန့ၣ်အိၣ်ဝဲဒၣ်လၢသ့ၣ်ကၠီၤန့ၣ်လီၤ. ဒီးဖဲန့ၣ်အကစၢ်န့ၣ် တၢ်ဆိကမိၣ်အါနၤနီၤ, ဒီးတသ့ၣ်ညါဘၣ်ကဘၣ်မၤဒ်လဲၣ်. ခဲခဲယဟဲက့ၤတုၤလၢသဝီလံ, ကွၢ်ကၠိအီၤဟံၣ်အီၤဒီးဖျါလံ, ဒီးတၢ်တအိၣ်နီတမံၤဘၣ်န့ၣ်လီၤ. ဖဲန့ၣ်အဝဲကဟဲက့ၤဝၢ်လီၤဝဲဒၣ်လၢဟံၣ်ပူၤအခါန့ၣ် အသကိးတဂၤ တိၢ်လိာ်သးဒီးကိးကၠိအီၤန့ၣ်လီၤနီၤ. ဖဲန့ၣ်အသကိးတဂၤအံၤ တဲအီၤဝဲကွၢ်, ဒီးနလီၤမၢ်ပသ့ၣ်တဘျုးသီန့ၣ်လဲၤဖဲလဲၣ်နၤ. ဒီးဖဲန့ၣ်ဖုဝါကၠံန့ၣ်တဲပၠးဝဲဒၣ်အသကိးခွါတဂၤအံၤန့ၣ်လီၤ. သကိးဧၢ, နသ့ၣ်ညါယၤ, ယလီၤမၢ်န့ၣ်ယလဲၤဖဲလဲၣ်. ယၤဒီးယမါဒီးပဖျီသးဝံၤသီသီဒီး ပတၢ်တအိၣ်နီတမံၤဘၣ်န့ၣ်လီၤနီၤ. ပစ့အိၣ်သၢပီၢ်လီၤ. ဒီးယမါန့ၣ်ဟ့ၣ်လီၤယၤစ့သၢပီၢ်အံၤဒီး မၢယလဲၤပှ့ၤဝဲဒၣ်ကျီၢ်တဒု, ဒ်သိးပကဟဲက့ၤမၢအီၤဒီးဟဲက့ၤမၤအီၣ်စ့န့ၣ်လီၤ. ဒီးသကိးန့ၣ်စံးအီၤ, ဒီးနလဲၤပှ့ၤကျီၢ်ဒီး ဒီးဖျီနကျီၢ်အိၣ်, ဒုးနဲၣ်ပၠးဝဲယဲသၢ, ပအဲၣ်ဒိးထံၣ်တဂၤယဲဒီး. ဒီးဖဲန့ၣ်အသကိးန့ၣ် စံးအီၤယၤန့ၣ်ဘျီအဝဲတဲဝဲ, သကိးဧၢ, ယတအဲၣ်ဒိးတဲလၢၤဘၣ်နတၢ်မၤတခိၣ်အံၤ, နသ့ၣ်ညါယၤ, လိၣ်လိၣ်ယကဒိးန့ၢ်ဘၣ်ဝဲဒၣ်ကျီၢ်ဒုး ယဘၣ်လဲၤပသ့ၣ်ဒံးသဝီတဘျုးဖျၢၣ်ညါ. ဒီးလၢခံကတၢၢ်ယပှ့ၤကျီၢ်န့ၢ်ဝံၤ နသ့ၣ်ညါ, ယဟဲက့ၤလၢကျဲဒီးကျီၢ်တဒုး ယဘၣ်မူးအကီအဃိန့ၣ် ယဆီတလဲဒီးမဲာ်တလဲ, ဝံၤဘျီန့ၣ် ယဆီတလဲဒီးထိၣ်ဒ့ၣ်, ဒီးလၢခံကတၢၢ်ယဆီတလဲဒီး ဆီကအဲၣ်ဖိန့ၣ်လီၤ. ဒီးသကိးန့ၣ်စံးအီၤဝဲ, နတၢ်နမၤယဲဒုး နက့ၤတုၤဒုး နမါကဘၣ်အ့ၣ်လီၤကနၣ်ဒၣ်အီၤ. ဒီးဖဲန့ၣ်တဲဝဲ နသ့ၣ်ညါယၤ, ယဟဲက့ၤဆီတလဲဝဲဒၣ်ဆီကအဲၣ်တဘ့ၣ်န့ၣ်ဒီး နီၢ်ထီဘိဒီး ခဲခဲအံၤနီၢ်ထီဘိန့ၣ်အိၣ်လၢသ့ၣ်ကၠီၤန့ၣ်နထံၣ်ဧါန့ၣ်. ဖဲန့ၣ်သကိးခွါန့ၣ်တဲအီၤ, နတၢ်အံၤဒုးပ့ၢ်ဘၣ်ပ့ၢ်ဘၣ်, နက့ၤလၢဟံၣ်ဒုး နမါကဘၣ်ကျီသံနၤဒၣ်အီၤ. ဖဲန့ၣ်တဲဒၣ် ယမါန့ၣ်အဲၣ်ယၤရၣ်, ယမါန့ၣ်ကျီသံယၤဘၣ်, ပဒီမါဝၤခံဂၤပအဲၣ်လိာ်သးရၣ်. ဖဲန့ၣ်အသကိးတဂၤတနာ်ဘၣ်နၤ, အသကိးခွါတဂၤတဲအီၤ, မ့ၢ်ဟဲန့ၣ်နမၤကဲယၤ, နၤဒီးပလီလိာ်သးဝံၤလီၤ. နက့ၤလၢဟံၣ် နမါမ့ၢ်အ့ၣ်နံၣ်အ့ၣ်စိာ်နၤဒီး နမါမ့ၢ်အ့ၣ်လိာ်သးဒီးနၤန့ၣ်, နကဘၣ်ဟဲမၤတၢ်လၢယအိၣ် 3 လါ, ဟဲကဲန့ၢ်ယပျဲၢ်. ဒီးနမါမ့ၢ်တအ့ၣ်နံၣ်အ့ၣ်စိာ်နၤဘၣ်ဒီး, မ့ၢ်တတဲနၤတၢ်နီတမံၤဘၣ်ဒီး, မ့ၢ်အဲၣ်နၤကွံနၤန့ၣ်, ယကဟ့ၣ်နၤစ့သၢပီၢ်, မၤ. ဖဲန့ၣ်ဘၣ်န့ၢ်ဝဲဒၣ်ဖုဝါကၠံအနၢ်လံနၤဧၢ. ဖဲန့ၣ်ပိာ်ခွါတဂၤန့ၣ်တဲအီၤ နီၢ်ကီၢ်အသကိး, ဖဲလဲၣ်မ့ၢ်နစ့အိၣ်ဖဲလဲၣ်, လဲၤအံၤယစ့အိၣ်လၢယထၢၣ်ဝံၤလီၤ. အသကိးန့ၣ်ထုးထီၣ်ပၠးစ့သၢပီၢ်ဒီးန့ၣ်ဟ့ၣ်လီၤနီၤ. ဒီးတဲအီၤ, နက့ၤ, နက့ၤဝဲန့ၣ်လၢဟံၣ်ပူၤဒီး နမါကဘၣ်အ့န့ၢ်နၤဟီဒၣ်, မ့ၢ်တအ့န့ၢ်နၤဘၣ်န့ၣ်, စ့သၢပီၢ်အံၤ နဟံးဆူၣ်န့ၣ်, ဒီးမ့ၢ်အ့န့ၢ်နၤဒီး, နကဘၣ်က့ၤဟ့ၣ်ယၤစ့သၢပီၢ်အံၤဒီး, နကဘၣ်လဲၤမၤတၢ်ဒီးယၤ, လၢစ့ပူၤ 3 လါန့ၣ်လီၤနီၤ. ဒီးဖဲန့ၣ်ပိာ်ခွါတဂၤန့ၣ် ဟံးထီၣ်ဝဲဒၣ်စ့သၢပီၢ်ဒီး, က့ၤဝဲန့ၣ်လီၤဝဲဒၣ်လၢဟံၣ်ပူၤန့ၣ်လီၤနီၤ. ဒီးမ့မ့ၢ်လၢအသကိးခွါဒီး, အိၣ်လၢတၢ်ကပၤဒီး, ဆီကနၣ်ဟုၣ်တၢ်န့ၣ်လီၤနီၤ. ဒီးဖဲန့ၣ်ပိာ်ခွါတဂၤအံၤ, က့ၤတုၤဝဲဒၣ်လၢဟံၣ်မဲာ်ညါဒီး, ကိးကၠိဝဲဒၣ်အမါဒီး အမါန့ၣ်ပှၢ်တဘျီညါအံၤ, သူၣ်ဖှံသးညီရၣ်နီၤ, တဲရၣ်ဝဲကီး ဟဲက့ၤ ဟဲက့ၤ, ဟဲက့ၤဝဲန့ၣ်လီၤဟံၣ်ပူၤဆ့ၣ်နီၤအိၣ်ဘှံးအိၣ်သါ, ဝံၤလီၤန့ၣ်, ဘၢလီၤန့ၢ်ဝဲမ့ၤ ပာ်လီၤန့ၢ်ဝဲဒၣ်တထံၣ်ဒီးနိဒီး, ဒုးအီၣ်ဝဲဒၣ်အဝၤတဂၤအံၤန့ၣ်လီၤနီၤ. ဘၣ်မနုၤဃိလဲၣ် အမါတဂၤအိၣ်ခိးသ့ၣ်ဒီးအဝၤတဂၤတဘျုးသီန့ၣ်လီၤနီၤ. ဝံၤလီၤန့ၣ်စံးဝဲဒၣ်အဝၤ, ဝၤဧၢ, ဒီးဖဲလီၤနလဲၤပှ့ၤကျီၢ်, နန့ၢ်ယၤ, ဒီးကျီၢ်န့ၣ်အဒိၣ်အထီယၤ မၤသးဒ်လဲၣ်, ယအဲၣ်ဒိးထံၣ်လံနၤဧၢ. ဖဲန့ၣ်အဝၤန့ၣ်တဲအီၤ, အၢ မါဧၢ, မ့ၢ်, ယလဲၤပှ့ၤကျီၢ်ကျီၢ်ဒုးတဘျဲဘၣ်, ဒီးဖဲလီၤနဒၣ်အံၤနဟဲက့ၤကၢအီၤလၢသဝီကပၤဝဲ, အိၣ်ဖဲလဲၣ်နၤ. ဖဲန့ၣ်ပုၢ်ဝဲၢ်ခံန့ၣ်တဲအီၤ မါဧၢ, တမ့ၢ်ယဲန့ၣ်ဘၣ်နီၤ. ယဲအံၤ, ယကတဲပၠးနၤကနၣ်မ့ၢ်ထံနီၤ. ယပှ့ၤကျီၢ်ဝံၤအလီၢ်ခံ, ကျီၢ်တဒုယဟဲက့ၤမူၤဒီးတၢ်ကၢၣ်ယသးအဃိန့ၣ်, ယတီလဲဝဲဒၣ်ဒီး, မဲာ်တဲးလဲးခံဒုန့ၣ်လီၤ. ယဆိကမိၣ်သးဒီး, မဲာ်တဲးလဲးဒီးပဘုၣ်ဒီးအဖိမ့ၢ်အိၣ်ဖျဲၣ်ထီၣ်ဒီး, နၤဒီးယၤခံဂၤပတလိၣ်မၤအီၣ်စ့မၤအီၣ်ဃုာ်ဘၣ်မး, ပမၤဆါဝဲဒၣ်လၢမဲာ်တဲးလဲးန့ၣ်ဒီး, ပကန့ၢ်ဘၣ်ဝဲဒၣ်ကျိၣ်စ့န့ၣ်လီၤ. ဒီးဖဲန့ၣ်အမါန့ၣ်တဲ အီ မ့ၢ်ယဲန့ၣ်ဒုးကဲဝဲဧါနီၤ. နတၢ်န့ၣ်ဒုး, မ့ၢ်ယဲန့ၣ်တလိၣ်မၤအီၣ်လၢစ့လီၤဝဲလဲၣ်. ဒီးဖဲလီၤဖဲလီၤမဲာ်တဲးလဲးအိၣ်ဖဲလဲၣ်နၤ တဲပၠးယၤဒံး. နတၢ်န့ၣ်နဟဲက့ၤပာ်လၢသဝီကပၤမ့ၢ်ဝဲလဲၣ်. ဒီးဖဲန့ၣ်မ့မ့ၢ်လၢအသကိးတဂၤန့ၣ်, ဆိကမိၣ်ဒၣ်မုၢ်ဝါကံတကဘၣ်အ့လီၤကနါဒၣ်အီၤ, ဆိကမိၣ်ဒၣ်မုၢ်ဝါကံန့ၣ် ကအ့လီၤကနါဆံးလဲၣ်နီၤ. ဒီးဖဲန့ၣ်, အဝဲရှဲပၠးဝဲဒၣ်တဆီဆီတဆီဆီဒီး, လၢခံကတၢၢ်, တုၤဝဲဒၣ်လၢနီၣ်ထိးဘိန့ၣ်လီၤနီၤ. ဒီးဖဲန့ၣ်အမါန့ၣ်မဲာ်လီၤစဲးညီမးတစဲးအံၤလီၤ. ဒီးမ့မ့ၢ်လၢသကိးတဂၤန့ၣ် ဆိကမိၣ်ဒၣ်ဘၣ်ပိာ်လဲၣ်တဘျီညါအံၤဒီး, နကဘၣ်လဲၤမၤတၢ်ဒီးယၤဒၣ်အီၤ, ကွၢ်စၢ်မးဒံး, မုၢ်ဝါကံကတဲအီၤဒ်လဲၣ်. ဖဲန့ၣ်အမါန့ၣ်တဲအီၤ, သးဘိဧၢ, တဘၣ်တၢ်နီတမံၤဘၣ်နီၤ. နလဲၤပှ့ၤကျီၢ်ဒီးတန့ၢ်ကျီၢ်ဘၣ်သနာ်က့, တဘၣ်နီတမံၤဘၣ်. ယတသးထီၣ်နၤဘၣ်နီၤ. ပဒီမိၢ်ဝၤန့ၣ်, ယနၢ်ပၢၢ်ဒၣ်အီၤ, ပတၢ်ကီတၢ်ခဲအိၣ်, ဒီးခဲကဲစ့သၢပီၢ်န့ၣ်, နလဲၤပှ့ၤကျီၢ်ဒီးတန့ၢ်တၢ်နီတမံၤဘၣ်သနာ်က့, ယတသးထီၣ်နၤဘၣ်. နဟဲက့ၤတုၤလၢဟံၣ်ပူၤပူၤဖျဲးဖျဲးလံန့ၣ်, လၢယဂီၢ်န့ၣ်, ယသးခုလံန့ၣ်လီၤနီၤ. ဖဲန့ၣ်အမါန့ၣ်မဲာ်ထံလီၤညီတစဲးစဲးအံၤလီၤနီၤ. ဝံၤဘျီန့ၣ်အမါန့ၣ် ဖိးအုဝဲဒၣ်အဝၤဒီး ဖူလဲၤဝဲဒၣ်ခိၣ်သၣ်ဃံဒီးတဘၣ်နီတမံၤဘၣ်. ပကဂုာ်ကျဲးစၢးမၤတၢ်သပှၢ်ပှၢ်ဒီး, လၢခံကတၢၢ်, ပကန့ၢ်ဘၣ်ဝဲကျီၢ်လၢသီတဒုန့ၣ်လီၤနီၤ. ဒီးဖဲန့ၣ်, ဖုဝါကံန့ၣ်သးခုရၣ်နီၤ. ဆိကမိၣ်ဝဲဒၣ်သးပူၤကိးညါ, ယမါမ့ၢ်အ့န့ၢ်အ့ၣ်ကၠိယၤဒီး, တဘျီညါအံၤဒီး ယဘၣ်လဲၤကဲန့ၢ်ဝဲပျဲၢ်ဒီးတန့ၢ်တၢ်နီတမံၤဘၣ်ဒီးထွံၣ်သံနီၤ ဆိကမိၣ်ဝဲ. ဒီးမ့မ့ၢ်လၢသကိးခွါတဂၤန့ၣ်ဒီးပူယီၤရၣ်နီၤ ဆိကမိၣ်ဝဲဒၣ်ဒီးကလဲၣ်နီၤ. ဆိကမိၣ်သးလၢမုၢ်ဝါကံတဂၤအံၤ, ကအ့န့ၢ်အ့ၣ်ကၠိဒီးကအ့လီၤကနါန့ၣ်လီၤ. ဘၣ်ဃးနီတစဲးဘၣ်. တၢ်မၤတခိၣ်အံၤဒ်ထွံၣ်သံလံနီၤ. ယစ့သၢပီၢ်အံၤဆူ, ပှၤတဂၤအံၤအီၤဒီး, ယကငါအီၤဒီးငါအီၤတသ့, ကလဲၤကဲန့ၢ်ယပျဲၢ်အီၤတကဲဘၣ်. တၢ်မၤဒ်ယမ့ၢ်က့ၤလၢဟံၣ်ဒီးယမါဒ်ကဘၣ်အ့န့ၢ်ယၤဒၣ်အီၤ. ဘၣ်မနုၤဃိလဲၣ်န့ၣ်, အသကိးခွါတဂၤအံၤစ့ၢ်ကီးအမါန့ၣ်မၢလီၤလၢကလဲၤဃုဝဲဒၣ်အပျဲၢ်အဘီၣ်, ဒ်သိးကဟဲမၤတၢ်ဒီးန့ၣ်လီၤနီၤ. တဘျီညါအံၤမၤသးယါလီၤ. အစ့သၢပီၢ်ဒီးဆူတန့ၢ်ဘၣ်တၢ်နီတမံၤဘၣ်န့ၣ်လီၤနီၤ. ဒီးမ့မ့ၢ်လၢပိာ်ခွါတဂၤအံၤဒီး, န့ၢ်ဘၣ်စ့သၢပီၢ်န့ၣ်ဒီးသးခုရၣ်, ဒီးတဲဝဲဒၣ်အမါလၢ, မါသးဘိဧၢ, တလိၣ်ကိၢ်ရ့ၣ်, ယဟဲက့ၤမုၢ်ဂၢၤလၢသဝီကပၤန့ၣ်, ယသကိးတဂၤ, တဲအိၣ်သကိးတၢ်ဒီးယၤဒီး, လီလိာ်သးဒီးယၤလၢစ့သၢပီၢ်န့ၣ်လီၤနီၤ. လၢယဟဲက့ၤလၢဟံၣ်နမ့ၢ်အ့န့ၢ်ယၤန့ၣ် ယကဘၣ်လဲၤမၤတၢ်ဒီး 3 လါ, ဒီးနမ့ၢ်တအ့န့ၢ်ယၤဘၣ်န့ၣ် ယကန့ၢ်ဝဲဒၣ်အစ့သၢပီၢ်အံၤန့ၣ်လီၤ. ဒီးခဲအံၤယန့ၢ်ဘၣ်ဝဲဒၣ်စ့သၢပီၢ်လံ. အဃိန့ၣ်လၢဂီၤန့ၣ်, ယကလဲၤပှ့ၤဝဲဒၣ်ကျီၢ်လၢအဂ့ၤလၢသီတဒုဒီး, ယကတူၢ်ဆါယသးဒီး, ယကဟဲက့ၤမူၤသပှၢ်ပှၢ်ဒီး, ကဟဲက့ၤမၤအီၣ်စ့န့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်ဒီမိၢ်ဝၤခံဂၤန့ၣ်, အီၣ်ဝဲဒၣ်မ့ၤပှဲၤဒီးတၢ်သူၣ်ဖှံသးညီဒီး, မ့မ့ၢ်လၢအသကိးတဂၤန့ၣ်ဒီး, မဲာ်လီၤစဲးနါလီၤစဲးဒီး, က့ၤဝဲဒၣ်လၢဟံၣ်န့ၣ်လီၤနီၤ. လၢပတၢ်အိၣ်မူပူၤ, တၢ်လၢပကဲဝဲဒၣ်ဒီမါဝၤန့ၣ်, တဂၤဒီးတဂၤ, တုၤဒၣ်လဲာ်, ပမ့ၢ်မၤကမၣ်လိာ်သးဒီး, ပမ့ၢ်အိၣ်ဝဲဒၣ်ဒီးတၢ်ကမၣ်ဒိၣ်ဒိၣ်မုၢ်မုၢ်သနာ်က့, ပကွၢ်ကပာ်လိာ်သး, တၢ်ကမၣ်သ့ၣ်တဖၣ်န့ၣ်မ့ၢ်သ့ဒီး, ပမ့ၢ်အိၣ်ဒီးတၢ်နၢ်ပၢၢ်လိာ်သးန့ၣ်နီၤ, ပတၢ်အိၣ်မူန့ၣ်, ကပှဲၤဒီးတၢ်သူၣ်ဖှံသးညီဒီး, တၢ်အ့ၣ်လိာ်ဆိးက့သ့ၣ်တဖၣ်န့ၣ်စ့ၢ်ကီး, တအိၣ်ဘၣ်န့ၣ်လီၤနီၤ. ယနာ်သပှၢ်ကတၢၢ်လၢ, ပူတယုၢ်အံၤ, ကကဲဘျုးကဲဖှိၣ်ဝဲဒၣ်လၢနဂီၢ်ဒီး, နကနၣ်ကမုာ်န့ၣ်လီၤနီၤ. သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ, တဂၤတlike တဂၤတshare တဂၤတcomment ဒ်သိးဒီး ယကမၤအါထီၣ်ဝဲဒၣ်ပူသ့ၣ်တဖၣ်အံၤကွ့ၢ်ကွ့ၢ်ဒီး ကတဲအါထီၣ်ကွ့ၢ်ကွ့ၢ်န့ၣ်လီၤနီၤ. တၢ်ဘျုး.